တဂၤလၢ ဂီၤနံၤဟါလၢအဂ့ၤ, ဂီၤနံၤ ဂီၤနံၤဟါလၢအဂ့ၤနီၤ, စကဲမူဟဲကဒါဒီးလံ, ယထံၣ်ဝဲဒၣ်ပှၤအါဒံအါဂၤဂ့ၤမး, ယဆိကမိၣ်ပှၤကညီလၢအတဲလီၤတၢ်သ့ၣ်တဖၣ်န့ၣ်, အဝဲဒၣ် ဃံလၤဖီ ready to listen and watch new ဃံလၤဖီ. I have a friend named ဃံလၤဖီ. နီၤ အဝဲ စကဲမူကဟဲတဲလီၤဝဲဒၣ်န့ၣ် Oi, I don't want to laugh. I lost my voice. အဝဲဒၣ်ယကဟဲတဲလီၤတၢ်အံၤန့ၣ်မ့ၢ်နီၤ, ဘၣ်ဆၣ်သနာ်က့ပှၤကညီတနီၤနီၤန့ၣ် အဝဲတနၢ်ပၢၢ်ဝဲဒၣ်, ဘၣ်မနုၤအဃိသးလၢယတဲဝဲ face page လဲၣ်န့ၣ် တနီၤနီၤန့ၣ် အပာ်သးလၢ education အိၣ်, အပာ်လီၤသးလၢ very smart, အပာ်လီၤသးလၢ they know God, အပာ်လီၤသးလၢ They are just like perfect. They don't want to bother somebody else's stuff, and they're talking about people like me. They pretend to be better than me. But, you know, you don't know what I'm talking about, and then you don't know my role. You don't know what I'm playing right now. နီၤ, ပှၤကညီတနီၤန့ၣ် အဝဲတနၢ်ပၢၢ်ဘၣ်တၢ်လၢယမၤခဲခဲအံၤန့ၣ်, အတနၢ်ပၢၢ်ဘၣ်အဃိသတးန့ၣ် အဝဲထံၣ်တၢ်လၢယ action လၢအဖျါလၢယတဲပှၤကညီအဂ့ၢ်လီၤ. ဒီးအဝဲဖျါဝဲဒၣ်လၢ ယတဲပှၤတဂၤတဂၤတၢ်ဂ့ၢ်စံးဘၣ်စၢ်လီၤ. It's not about that. နီၤ, တမ့ၢ်ဘၣ်ဃးဒီးတၢ်ဂ့ၢ်ဒ်န့ၣ်ဘၣ်. ကနၣ်, သုဘၣ်, နသုဘၣ်ကွၢ်ကဒါ, တၢ်လၢ What Fish ဖဲန့ၣ် what he play and what he does, and then why he stick with that, you know? So, ဒီးလၢယ role တကပၤခီဒုန့ၣ် စကဲမူန့ၣ် အဝဲကဲပှၤကညီလၢအ play, what she play, you know? What she does. Why she talk on the news screaming every single day and then yelling everybody, you know? So, တနီၤနီၤန့ၣ် အဝဲတနၢ်ပၢၢ်ဝဲဒၣ် စကဲမူန့ၣ် အဝဲသ့ၣ်ထံၣ်ဝဲဒၣ်လၢ ဒၣ်ရဲၣ်လၢတၢ်ပိာ်မုၣ်တဂၤဟးတဲပှၤကညီလဲလဲလီၤ. တၢ်ပိာ်မုၣ်တဂၤအံၤန့ၣ် အဝဲဒၣ်ဟးထံၣ်ဆံးပှၤကညီတထံၣ်လီၤကစၢ်သးဘၣ်. အဝဲသ့ၣ်ထံၣ်ဝဲဒ်န့ၣ်လီၤ. If you think you are smarter than me, if you think you are better, if you think you are educated person, you should understand what I'm playing with, what I'm talking about, big fish face, okay? တနီၤနီၤန့ၣ် ပာ်လီၤသးလၢ they know the rule, they know the law, this is the United States of America, you need to stay under the law, you can't just judge people and then talking shit about people like that on the social media. They acted like, oh my God, they are just perfect, knowing the Constitution of America something. But I feel sorry bad for you, okay? Because you don't understand what I'm playing right now. အဃိသတးန့ၣ် တနီၤနီၤ အဝဲတနၢ်ပၢၢ်ဘၣ်အဃိသတးန့ၣ်နီၤ, အဝဲသ့ၣ်ထံၣ်ယၤကဲန့ၣ်, I feel so bad နီၤ. ပှၤကညီလၢပာ်သးလၢ very educated သ့ၣ်တဖၣ်န့ၣ် လၢယၤတဂၤသုထံၣ်ယၤန့ၣ် သု shameful of me, right? ကဲသိးဒီးလၢသုတၢ်ထံၣ်သုတၢ်ပဲာ်တပဲာ်ထံနီၤဖးဘၣ်ဃးဒီးလၢယတဲဒၣ် fish page န့ၣ် အဝဲဒၣ်နသုထံၣ်လၢယတဲအီၤ, you screaming at him. I'm talking about him. Why I do that? Why I involve in people family problem? Why he can love anybody? Why you say that? ပှၤကညီတနီၤန့ၣ် အဝဲန့ၣ်န့ၣ်မ့ၢ် နသုတၢ်ထံၣ်လၢပှၤကပိာ်ခွါတဂၤ လၢပာ်လီၤသးလၢအဝဲကအိၣ် အဝဲပာ်လီၤသးလၢအဝဲကဲဒၣ် leader လၢ Karen community နီၤ, အဝဲ leader လၢ Karen community ဒီးအဝဲပာ်ဝဲဒၣ်ပှၤကညီတဂၤလၢဘၣ်တၢ်ပာ်လုၢ်ပာ်ပှ့ၤအီၤလၢဟီၣ်ခိၣ်ဒီတဖျၢၣ် လၢထံကီၢ်ဘိၣ်ကိၢ်ကီးဘ့ၣ်ဒဲးညါ ဒီးအဝဲကဲဒၣ်ပှၤကညီတဂၤလၢက့ၤလီၤလၢထံလီၢ်ကီၢ်ပူၤဒီး ဆီၣ်ထွဲမၤစၢၤဘၣ်သုးမုၢ်သံၣ်ဘိ ဟးလၢခိၣ်နၢ်လၢမံၤဟူသၣ်ဖျါသ့ၣ်အကျါ, ဒီးခိၣ်နၢ်လၢဘၣ်တၢ်ပာ်ကဲအီၤသ့ၣ်တဖၣ်အကျါအဃိသတးန့ၣ်ဒီး အဝဲဒၣ် just think very simple, just think very simple. စကဲမူန့ၣ် တဲအီၤန့ၣ် ဘၣ်ဃးလၢတၢ်ဂ့ၢ်မနုၤမနုၤလဲၣ်, ဘၣ်မနုၤအဃိသတးလၢစကဲမူဘၣ် attack fish page လၢတၢ်အဲၣ်ဘီဖိအဲၣ်ဘီမါတခါအံၤလဲၣ်, ဒီးဘၣ်မနုၤအဃိသတးလၢ fish page န့ၣ် စကဲမူတဲအီၤတဘၢဘၢအံၤန့ၣ် အတအၢၣ်လီၤတၢ်ကမၣ်ဘၣ်လဲၣ်. မ့မ့ၢ်အဝဲမ့ၢ်ပာ်လီၤသးလၢယၤ ယကဲ leader, ယကဲ strong leader သ့ၣ်တဖၣ် ယကဲဝဲဒၣ်ပှၤကညီလၢကက့ၤမၤလၢထံလီၢ်ကီၢ်ပူၤ ယကမၤန့ၢ်က့ၤထံသဘျ့ကီၢ်သဘျ့ ယမုၢ်တနံၤယကကဲထီၣ်ခိၣ်နၢ်လၢအဝဲဒၣ်အလုၢ်အပှ့ၤအိၣ်တဂၤန့ၣ် အကဘၣ်က့ၤဝဲဒၣ်အပိၢ်စၢ်ကဲလဲၣ်န့ၣ် အကဘၣ်သ့ၣ်ညါလီၤအသး, ဒီးပှၤကညီလၢပာ်လီၤသးလၢကူၣ်ဘၣ်ကူၣ်သ့ လၢတဲဝဲအထံၣ်ဆံးဝဲဒၣ်စကဲမူလၢအတဲလီၤဝဲ fish page န့ၣ် အကမၣ် သုမ့မ့ၢ်သုပှၤ, သုမ့မ့ၢ်ပှၤကညီလၢအသူၣ်ဆးသးဆး, သုမ့မ့ၢ်ပှၤကညီလၢအဝဲဒၣ် educated မ့ၢ်နီၤ, ဒီးသုမ့မ့ၢ်ပှၤကညီလၢထံၣ်တၢ်ထီထံၣ်တၢ်ဝးဝးန့ၣ် သုတထံၣ်ကမၣ်ယၤဘၣ်. သုတထံၣ်ကမၣ်ယၤဘၣ်. ဘၣ်မနုၤလၢယတဲယဲန့ၣ်သ့လဲၣ်န့ၣ် fish page န့ၣ် အမ့ၢ်ဝဲဒၣ်ပှၤကညီလၢအက့ၤ represent ဝဲဒၣ် ယမ့ၢ်ကညီ like one of the leader that people should admire him. People loved him because of his work. He ruled with his work and then his organization, his value, just being nasty. ယတဲ fish page န့ၣ် ယအဲၣ်ဒိးအီၤ အကဲဒၣ်ခိၣ်နၢ်တဂၤလၢအလၢအပှဲၤ, ခိၣ်နၢ်တဂၤလၢအကံၢ်အစီအိၣ်, ဒီးခိၣ်နၢ်တဂၤလၢအမၤတၢ်ကမၣ်န့ၣ် မ့ၢ်အတူၢ်ဝဲဒၣ်ဘူၣ်တဘူၣ်, ဒီးအဝဲကဲခိၣ်နၢ်တဂၤလၢ တၢ်လၢအမၤဝဲဒၣ်န့ၣ် အဝဲ honesty ကသ့တသ့ န့ၣ်ပတဲအီၤလီၤ. ဒီးပှၤကညီတနီၤနီၤလၢအဟဲတဲဝဲဒၣ် တဲလီၤလၢတဂၤဂၤလၢ သုဟးခဲပှၤဂ့ၢ်ပှၤကျိၤ, ပှၤဂ့ၢ်ပှၤကျိၤ ယမ့ၢ်ဘၣ်သးခဲဘၣ်သးန့ၣ် ပှၤ state တဘ့ၣ်ဒီးတဘ့ၣ်န့ၣ် ခီဖျိလၢယတဲတၢ်ကစီၣ်အဃိန့ၣ် ပှၤမၢယတဲလီၤပှၤဂ့ၢ်ပှၤကျိၤဒီဒူၣ်, ယတတဲဘၣ်, အဘၣ်လဲၣ် Nobody perfect. ပှၤကညီန့ၣ်တ perfect နီတဂၤဂၤဘၣ်. ခီဖျိလၢယတဲ face page အဃိန့ၣ် သုဆိကမိၣ်လၢယထံၣ်လိာ်သးလၢယကဲဒၣ်, ယကဲပှၤကညီလၢအလၢပှဲၤန့ၣ်, တမ့ၢ်ဘၣ်. ပှၤကညီလၢ ကဲသိး face page န့ၣ် အမၤတၢ်လၢဘၣ်ဃးဒီးလၢပဝဲဒၣ် Karen community ဒီတ community လၢကီၢ်ဒီတဘ့ၣ် လၢထံလီၢ်ကီၢ်ပူၤဘၣ်တၢ်သ့ၣ်ညါအီၤအဃိသတးန့ၣ်, ပဘၣ်တဲအီၤလီၤ. မ့မ့ၢ်ပှၤပတီၢ်မုၢ်ဖိ တမ့ၢ်ပှၤမဲာ်မံၤဒိၣ်သၣ်ဒိၣ် တမ့ၢ်ဝဲဒၣ်ဘၣ်န့ၣ် ပကဘၣ်လဲၤတဲအလီၢ်တအိၣ်ဘၣ်. ဒီးပှၤကညီတနီၤတဲလၢ ဟးခဲပှၤဂ့ၢ် ပှၤကညီလၢဟးတဲလီၤတၢ်န့ၣ် မတၤဒု ဘျီန့ၣ် နီၢ်အိၣ်တဂၤဒံး အတဲဝဲဒၣ်လၢဖဲမနၤကဝဲစန့ၣ် ယလဲၤ comment အီၤစ့ၢ်ကီးလီၤ. ဝဲဒၣ်ပှၤန့ၣ် ပတဟးခဲပှၤကညီဘၣ် ပခဲလီၤပကစၢ်သးလီၤ. ပှၤကညီ social media န့ၣ် ပမ့ၢ်စဲးမးပလဲၤ like ပမ့ၢ်တစဲးဘၣ်န့ၣ် ပတ reaction ဘၣ်. နမ့ၢ်ပာ်လီၤသးလၢနၤ နဆှီနဆံ နတီနလိၤ နတဘၣ်သးမၤပာ်သဲးသးလၢ social media ဖိလၢတဲကြီတၢ်ဒ်သိးဒီးယၤလၢနအဲၣ်ဒိးတဲန့ၣ် you don't have to say anything, just be quiet. တၢ်ထံၣ်လၢ နသု ပှၤကညီတနီၤတဲလၢ ယဲယတဘၣ်သးတဲပှၤကညီနီတဂၤဂၤဘၣ်. ယဲယၤဒ်တဘၣ်သးတဲပှၤကညီနီတဂၤဂၤဘၣ်. ယအဲၣ်ဒိးလၢ အဝဲဒၣ် ဝဲပှၤဒ်ပဂ့ၤပဝါလီၤ ပတဲပှၤကညီတမုာ်ဘၣ်. ဘၣ်မနုၤအဃိသတးလဲၣ် ပကစၢ်နာ်က့တ perfect ဘၣ်. နသုအဲၣ်ဒိးတဲလီၤသုသးကဲန့ၣ် okay. သုမ့ၢ်ဆိကမိၣ်ဒိၣ်လီၤနသုသးလၢ နသုတဘၣ်သးဟးတဲပှၤကညီဘၣ်. နသုန့ၣ် သုအိၣ်လၢသုကစၢ်ကျိၤကျါ သုတဲသ့လီၤ. Just be quiet. Don't even talk. နမ့ၢ်ဘၣ်သးတဲန့ၣ် နဘၣ်သး prayer, pray. You want to pray in our lives, just pray. ဘၣ်ဆၣ်သနာ်က့ နမ့ၢ် mention တၢ်တမံၤမံၤလၢ အကဲထီၣ်သးလၢ social media အခိၣ်, နမ့ၢ် mention ဘၣ်ဃးဒီးတၢ်တမံၤမံၤလၢပှၤတဲလၢ social media အခိၣ်န့ၣ် အခီပညီန့ၣ် ဒ်သိးဒီးနတဲလၢ ဝဲပတခဲပှၤတၢ်ကတိၤဘၣ်, ပမၤတၢ်လၢပကစၢ်ကျိၤကျါလီၤ. တၢ်အိၣ်မူအံၤန့ၣ် အဖုၣ်လီၤ. ပတ perfect နီတဂၤဂၤဘၣ်. Just leave it alone. You don't have to talk on live and then you don't have to rumor about it. အခီပညီန့ၣ် ခီဖျိလၢနခဲအဃိသတးန့ၣ် နဘၣ်တဲ, နမ့ၢ်တခဲဘၣ် ဒ်သိးဒီးနတၢ်စံးတၢ်ကတိၤ နမ့ၢ်ပာ်လီၤနသး ဒ်သိးဒီးလၢ အဝဲဒၣ်နလၢနပှဲၤ ပဝဲဒၣ်ပှၤတၢ်စံးဘၣ်စၢ်နာ်က့န့ၣ် ပဝဲဒၣ်ပကဲထီၣ်ပှၤကညီန့ၣ် ပတထံၣ်လီၤပကစၢ်တၢ်ဂ့ၢ်စံးဘၣ်စၢ်ဘၣ်အဃိန့ၣ် ပတဲပှၤကညီတဘူၣ်ဘၣ် မုၢ်တနံၤန့ၣ် ကဘၣ်ကဒါပှၤ နမ့ၢ်သ့ၣ်ညါလီၤနသးကဲန့ၣ် just not open your mouth at all. Just be quiet. တၢ်န့ၣ်ပှၤကိးဝဲဒၣ်လၢ ပှၤတဲဝဲ တၢ်န့ၣ်ပှၤကိးဝဲဒၣ်လၢ အဝဲဒၣ် ပှၤကညီလၢတခဲပှၤဂ့ၢ်ပှၤကျိၤဘၣ်, ပှၤကညီလၢတခဲပှၤကညီလၢ social media အဖီခိၣ်ဘၣ်. နမ့ၢ်တခဲဘၣ်န့ၣ် ပှၤတဲလၢ social media အဖီခိၣ်န့ၣ် နတထံၣ်ဘၣ်မး ခီဖျိလၢနခဲနဟးဃုန့ၢ်အဃိသတးန့ၣ် နထံၣ်လီၤ. အဝဲန့ၣ်န့ၣ် တဘၣ်လိၣ်လံၣ်ဘၣ်. ရှင်းရှင်းလီၤ. လၢတၢ်န့ၣ်အဖီခိၣ်န့ၣ်ဒီး ယဲစ့ၢ်ကီးယအဲၣ်ဒိးတဲဘၣ်သး စံးဘှီယဲအါတမံၤ ဒီသကိးန့ၣ် ယဲယၤန့ၣ် ယဒီသကိးန့ၣ် ယဒီသကိးလီၤ. ယတၢ်ကစီၣ် ယတၢ်ကစီၣ်လီၤ. ယတၢ်ဂ့ၢ် ယတၢ်ဂ့ၢ်လီၤ. ယ distance ယ distance လီၤ. မ့ၢ်ဘၣ်သး reaction ဘၣ်သးယ video မ့ၢ်ဂ့ၤ, မ့ၢ်ဘၣ်သးတဲဘၣ်သးတၢ်ကစီၣ်လၢယတဲပိာ်ထွဲမ့ၢ်ဂ့ၤ, မ့ၢ်ဘၣ်သးတဲဘၣ်သးလၢဘၣ်ပၣ်ဃုာ်ပာ်သဲးလၢယၤမ့ၢ်ဂ့ၤန့ၣ်, တၢ်လၢယတဲန့ၣ် နမ့ၢ်အဲၣ်ဒိးတဲလၢ အမ့ၢ်ကစကဲမူ နတလိၣ်သံကွၢ်ယၤတၢ်သံကွၢ်ကဲကဲန့ၣ်ဘၣ်. န reaction ယ video ကဲသိးယတဲနမ့ၢ်တတူၢ်လိာ်ဘၣ်ခီဒ်န့ၣ်, နဃုသ့ၣ်ညါဝံၤလီၤဒ်န့ၣ်, နက့ၤတဲကဒါ. ကဲသိးဒီးလၢယတၢ်ဃုသ့ၣ်ညါအဖီခိၣ်န့ၣ် ယကဲယဟီမၢ်, ကဲသိးဒီးလၢယတဲတခါန့ၣ် အမၤသးယကဲယဟီမၢ်, တဲ, တဘၣ်မ့ၢ်လၢ နမၤအီၣ် YouTube ဂ့ၤ နမၤအီၣ်မတၤဒ်ဂ့ၤ ယတစ့ဝံၤစၢဘၣ်. နမၤအီၣ်န view ဂ့ၤ ယတစ့ဝံၤစၢဘၣ်. ဘၣ်ဆၣ်သနာ်က့ တၢ်တဲတခါလၢယတဲ, နမ့ၢ်အဲၣ်ဒိး reaction, တၢ်တဲတခါလၢယတဲလီၤန့ၣ်, ပှၤကိးဂၤဒဲး wanna know, ပှၤကိးဂၤဒဲးဘၣ်သးသ့ၣ်ညါဘၣ်သးလၢ အစကဲမူအံၤတဲဒၣ်မ့ၢ်ဧါ တမ့ၢ်ဘၣ်ခီဒ်န့ၣ်, နမ့ၢ်အဲၣ်ဒိးတဲလၢ နမ့ၢ်အဲၣ်ဒိး reply ယၤလၢ အလီၤတံၢ်က့ၤဧါ, ယတဲနၤဝံၤလံ. တၢ်တဲလၢယတသ့ၣ်ညါဘၣ်န့ၣ် ယထးတဲကြီဘၣ်. ဝံၤန့ၣ် နဘၣ်သးသံကွၢ်ဘၣ်သးတၢ်စံးတၢ်ကတိၤဂ့ၤ, နဘၣ်သးသံကွၢ်ကဒါယတၢ် တဲလၢန reaction အဖီခိၣ်မ့ၢ်ဂ့ၤန့ၣ် နဃုသ့ၣ်ညါဝံၤန့ၣ် နက့ၤ reaction ကဒါလၢ အီ တမ့ၢ်ကဲအံၤမ့ၢ် အဝဲဒၣ်နတဲဒၣ်န့ၣ် တမ့ၢ်ဘၣ် နတဲဒၣ်ယမ့ၢ် ဃုသ့ၣ်ညါမ့ၢ်ဝံၤမး you want to make it the question န့ၣ် you can make it. It's not just making fun of it. ယတဲတၢ်သ့ၣ်တဖၣ်အံၤန့ၣ် ဘၣ်ဃးဒီးတၢ်ကစီၣ်, ဘၣ်ဃးဒီးထံရူၢ်ကီၢ်သဲး, အဘၣ်ဃးဒီးတၢ်မ့ၢ်တၢ်တီ, အဘၣ်ဃးဒီးတၢ်လၢအဝဲကဘၣ်ဒိဘၣ်ထံးဝဲဒၣ် တၢ်ကရၢကရိ, အကဘၣ်ဒိဘၣ်ထံးဒၣ်ယပှၤကလုာ်ယပှၤကညီ လၢအမၤတၢ်လၢထံလီၢ်ကီၢ်ပူၤမ့ၢ်ဂ့ၤ မၤလၢထံချၢကီၢ်ချၢသ့ၣ်တဖၣ်န့ၣ် အဃိန့ၣ်ဒီး နမ့ၢ်အဲၣ်ဒိး if you have a question, နနာ်က့နမ့ၢ်ပှၤကညီလၢတဲတၢ်ကစီၣ်တဂၤလီၤ. ဃုသ့ၣ်ညါဝံၤန့ၣ် just like her social media people, we can talk about it. တဘၣ်မ့ၢ်လၢ you make somebody make it the news and then you make them look bad. တဘၣ်မ့ၢ်တကဲန့ၣ်ဘၣ်. တဘၣ်မ့ၢ်တကဲန့ၣ်ဘၣ်. အဃိန့ၣ်ဒီးနကတဲယၤလၢ ပှၤမၤတၢ်သ့ပှၤမၤပှၤအီၣ်ဘၣ်လီၤ. နမ့ၢ်သူၣ်က့ၤသးက့ၤပှၤညီန့ၣ် က့ၤလီၤမၤလၢနကစၢ်ဒ်အံၤဒ်န့ၣ်. ယတဲဒၣ်ခဲခဲအံၤန့ၣ် ယတတဲဒၣ်ဘၣ်ဃးဒီးလၢပှၤမၤသ့ပှၤ မၤသ့တဂၤအီၣ်ဟီ, ပှၤသူၣ်က့သးပှၢ်, ပှၤဖိ ပှၤသရူးသရၣ်, ပှၤဟံၣ်ဖိဃီဖိ န့ၢ်ဖိန့ၢ်မါ ထီၣ်ဖိထီၣ်မါလၢအဂၤ အမါဖိသၣ်အိၣ်တ့ၢ် အမါသးပှၢ်အိၣ်တ့ၢ်, ယတတဲဘၣ်. အဘၣ်လဲၣ် ခီဖျိလၢတပာ်သဲးသးလၢထံရူၢ်ကီၢ်သဲးဘၣ်, ခီဖျိလၢအဝဲသ့ၣ်တၢ်လၢပှၤကညီပှၤပတီၢ်မုၢ်ဖိန့ၣ် အတၢ်အိၣ်မူန့ၣ် just like you know, nobody perfect. ယတဲဝဲ Facebook န့ၣ် တမ့ၢ်လီၤသးလၢယပာ်သးလၢယကဲပှၤကညီလၢ perfect န့ၣ်မး ဝဲ Facebook ဒီး I perfect than everybody. It's not like that. လၢတၢ်န့ၣ်အဖီခိၣ်န့ၣ် ပှၤကညီလၢ reaction ယ video မ့ၢ်ဂ့ၤ, တၢ်သံကွၢ်မ့ၢ်အိၣ်လၢယတဲလီၤတၢ်ကစီၣ်အဖီခိၣ်လၢနသုမ့ၢ်ဆိကမိၣ်လၢ အမ့ၢ်ကဲတမ့ၢ်ဘၣ်ခီအခီဒ်န့ၣ်, လိၣ်လိၣ်လၢနသုကဒိးအိၣ်ထီၣ်တၢ်သံကွၢ်လၢယၤလၢသု reaction အပူၤန့ၣ် ဃုသ့ၣ်ညါလၢသုကစၢ်မ့ၢ်ဝံၤမး ယတဲဒၣ်န့ၣ်မ့ၢ်တမ့ၢ်ဘၣ်န့ၣ် တၢ်လၢသုဃုသ့ၣ်ညါန့ၣ် add it to it. အဝဲန့ၣ် အဝဲကဲထီၣ်က့ၤဝဲဒၣ် value, အကဲထီၣ်က့ၤဝဲဒၣ် အလုၢ်အိၣ်ပှ့ၤအိၣ်ကဒါ, တဘၣ်မ့ၢ်လၢ လဲၤမၤဟးဂီၤပှၤတၢ်ကစီၣ်တဂ့ၤ, reaction တဂ့ၤယတတဲဘၣ်, ဘၣ်ဆၣ်သနာ်က့တဘၣ်မ့ၢ်လၢ မၤဟးဂီၤ ပှၤတၢ်ကစီၣ်တဂ့ၤ. တဘျီတခီၣ်နာ်က့ ယတဲလီၤတၢ်ကစီၣ်လၢအပူၤကွံာ်သ့ၣ်ဂ့ၤဘၣ်ဃးဒီးသုးက့လွံၢ်တၢ်အိၣ်သး, ဒ်သိးဒီးယဒိးန့ၢ်ဘၣ်တၢ်ကစီၣ်အဖီခိၣ်န့ၣ် ယတဲလီၤ, နနာ်က့နလဲၤ reaction ယ video ဝံၤန့ၣ်နတဲယၤလၢ စကဲမူနတၢ်ယၤမ့ၢ်ကဲ အဘၣ် တဘၣ်မ့ၢ်လၢတၢ်သ့ၣ်တဖၣ်န့ၣ် ဟဲထီၣ်လၢနကိာ်ပူၤတဂ့ၤ. ကဘၣ်မ့ၢ်တၢ်သ့ၣ်တဖၣ်န့ၣ်န့ၣ် တၢ်သံကွၢ်န့ၣ် မ့ၢ်ဟဲထီၣ်န့ၣ် ကဘၣ်သ့ၣ်ညါလၢနဟးဃုသ့ၣ်ညါဝံၤမး နကဘၣ်သံကွၢ်တၢ်လီၤ. အဝဲဝဲန့ၣ်န့ၣ် မၤခီ, ယတတဲသုတၢ်နီတမံၤမံၤဘၣ်. အအံၤ ယတဲလီၤမၠၣ်ဝတံၤတၢ်ဂ့ၢ်, ယတဲလီၤဝဲဒၣ်သုးက့ယဲၢ်တၢ်ဂ့ၢ်, ယတဲလီၤသုးက့ခံတၢ်ဂ့ၢ်, ဒိၣ်ခါသဲးတၢ်ဂ့ၢ်, ဒဲကဝီၤပူၤတၢ်ဂ့ၢ်, တၢ်ဂ့ၢ်လၢမ့ၢ်ဘၣ်ဃးဒီးပပှၤကညီဖိ leader တၢ်ဂ့ၢ် ပှၤကညီလၢအိၣ်လၢထံချၢကီၢ်ချၢက့ၤမၤသကိးတၢ်လၢထံလီၢ်ကီၢ်ပူၤတၢ်ဂ့ၢ်, တၢ်ဂ့ၢ်အဝဲသ့ၣ်တၢ်ဂ့ၢ်တဂၤဘၣ်တဂၤ မ့ၢ်တဘၣ်ဘၣ်န့ၣ် တဲ, စကဲမူနတဲဖးသီခါတခါန့ၣ်တဘၣ်ဘၣ်, စကဲမူနတဲဝဲ Facebook တခါန့ၣ်တဘၣ်ဘၣ်, တဘၣ်မ့ၢ်လၢ နလဲၤ reaction ယ video ဒီး you make up the story ဘျီ နဘၣ်ထုးထီၣ်တၢ်သံကွၢ်, တအိၣ်လီၢ်တအိၣ်ဘၣ်, နမ့ၢ်သ့ၣ်ညါ တၢ်စံးဆၢမး သံကွၢ်ယၤ Don't make နတဘၣ်လိၣ် ပာ်ဖျါထီၣ်နသးလၢ ယတဲတၢ်ကစီၣ်န့ၣ်ကမၣ်, ယတဲဒၣ်န့ၣ် ယဟးတဲကြီဒၣ်, နတဘၣ်လိၣ်လဲၤမၤယဲန့ၣ်နီတစဲးတဂ့ၤ. ယတူၢ်လိာ်တသ့ဘၣ်. အဝဲန့ၣ်န့ၣ် message လၢ အဝဲဒၣ် Moon Love အိၣ်, ယတသးဒိၣ်သးဟ့နၤဘၣ်. ကဲသိးဒီးပမၤ social media တဂၤဒီးတဂၤန့ၣ် ကသ့ၣ်ညါဝဲဒၣ် social media အတၢ်ဂ့ၢ်တၢ်ကျိၤ, နဲနဂဲၤအီၤလၢ reaction, နတဂဲၤအီၤလၢတၢ်ကစီၣ်ဘၣ်. ယဲယတဲဒၣ်န့ၣ် fact, ယတဲတၢ်န့ၣ် ယတဲဒၣ်ဘၣ်ဃးဒီးတၢ်ကစီၣ်လၢအကဲထီၣ်အသး, တမ့ၢ်လၢယသးတမုာ်ပှၤတဂၤန့ၣ်ဘၣ်. ယလဲၤ အတဲတၢ်ကစီၣ်ဘျီ ယလဲၤနၢ်ဟူဘျီ ယတဃုသ့ၣ်ညါဘၣ် ယလဲၤအထဲကီး အတမ့ၢ်ဒ်န့ၣ်ဘၣ်. အဃိန့ၣ် မ့ၢ်ဘၣ်သး reaction ဘၣ်သးယတၢ်ကစီၣ်န့ၣ် ဃုသ့ၣ်ညါ ဘၣ်သးဒိးအိၣ်ထီၣ်တၢ်သံကွၢ်လၢနဘၣ်သးသ့ၣ်ညါန့ၣ် ဃုသ့ၣ်ညါမ့ၢ်ဝံၤန့ၣ် နက input, နက input လီၤဖဲလၢယတၢ်ကစီၣ်အကျါန့ၣ်ဒီး ကကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်တခါ ဝံၤန့ၣ် မုၢ်ဆ့ၣ်ထီၣ်တနံၤ ယတဲဒၣ်န့ၣ် နဃုသ့ၣ်ညါန့ၣ်ဘၣ်လံ. ယတဲဒၣ်န့ၣ် အတကမၣ်, ယကတဲဘၣ်ထီၣ်က့ၤလၢလီၢ်ခံတနံၤ, ယတဲတခါန့ၣ်, တၢ်ကစီၣ်တခါန့ၣ် ပှၤဟ့ၣ်ဧါ, ဘၣ်ဆၣ်သနာ်က့ဒီးအတလီၤတံၢ်ဘၣ်လၢအံၤန့ၣ်, မူလၢၢ်ဃုသ့ၣ်ညါကဒါက့ၤဝဲဒၣ်န့ၣ် အဝဲကဲထီၣ်သးကဲကဲအံၤ, ယကက့ၤပာ်ဖှိၣ်ကဒါ, တဘၣ်မ့ၢ်လၢပမၤ social media ကဒဲကဒဲ, ပကဘၣ်ဟး ယမ့ၢ်တဲစကဲမူကဲ ယမ့ၢ် reaction ကဲအံၤမး, ပှၤကကွၢ်ယၤမ့ၢ်ဂ့ၤ, ယမ့ၢ်တဲကဲအံၤမး, အဝဲကဖျါထီၣ် challenge တဘၣ်မၤကဲန့ၣ်ဘၣ်. ခဲခဲအံၤ စကဲမူမၤဝဲဒၣ် show မ့ၢ်ဂ့ၤ live မ့ၢ်ဂ့ၤန့ၣ် အဝဲကဲဒၣ် real life, real news, တမ့ၢ် funny မး real ဘၣ်. ပှၤကညီလၢသုဘၣ်သးအိၣ်ဃူဖဲလဲၣ်, သုဘၣ်သးအိၣ်ဃူမူတီတီဧါ, သုဘၣ်သးအိၣ်ဃူကရၢဟံရိဧါ, နီၢ်ဆၢတိၢ်ဧါ, သုဘၣ်သးအိၣ်ဃူဘၣ်သးမးမိၢ်ဧါ, သုဘၣ်သးအိၣ်ဃူဘၣ်သးမတၤတဂၤလၢအထီဒါစကဲမူလဲၣ် သုအိၣ်ဃူသ့, အတဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့ မ့ၢ်ဟံးန့ၢ်စကဲမူအတၢ်ကစီၣ် specifically န့ၣ်, နမ့ၢ်တၢ်သံကွၢ်မ့ၢ်အိၣ်ထီၣ်န့ၣ် ကဘၣ်မ့ၢ်လၢနတၢ်စံးဆၢနာ်က့ကဘၣ်အိၣ်. နတၢ်စံးဆၢတအိၣ်ဘၣ် နတဘၣ်သံကွၢ်ယၤဘၣ်. အခီပညီဒ်သိးဒီးနမၤဟးဂီၤယတၢ်ကစီၣ်လီၤ. လီၤဂာ်လၢယဟးတဲကြီတၢ်လီၤ. အဃိန့ၣ် အဝဲန့ၣ် message လၢမူလၢၢ်လၢကမၤအီၣ် reaction ခါဆူညါအဂီၢ် ယဲယသကိးန့ၣ် ယရ့န့ၢ်ယသးကဆှီလီၤ. ယသကိးန့ၣ် ယရ့ယသးကဆှီလီၤ. မ့ၢ်တဲဒၣ်လၢယၤန့ၣ် တဲသ့, ထီဒါယၤ ထီဒါယၤသ့. မ့မ့ၢ်လၢယကဘၣ်လဲၤထီဒါဆိအဝဲသ့ၣ်, သ့ၣ်စးဖီၣ်ဆိလၢအဝဲသ့ၣ်ဖီခိၣ်, ယကဘၣ်လဲၤ, No, I stay on my own. တဘျီတခီၣ်န့ၣ် ပှၤကညီတနီၤနီၤန့ၣ် အဝဲအါနၢ်အသမုၣ်သကိး, အသမုၣ်သကိးမ့ၢ်မၤတၢ်ကမၣ်ဂ့ၤ တဲအီၤကမၣ်မ့ၢ်ဂ့ၤန့ၣ် အခွံးလိာ်ဝဲကွၢ်ကပၤဝဲဒၣ်. ယၤန့ၣ်တမ့ၢ်တကဲန့ၣ်ဘၣ်. ယၤန့ၣ်ယတဲတၢ်မ့ၢ်တၢ်တီ, တၢ်မ့ၢ်တၢ်တီလၢယတဲအံၤနာ်က့ ခီဖျိလၢတၢ်ကစီၣ်အဃိသတးန့ၣ်, မ့မ့ၢ်လၢယမၤအီၣ် real လီၤ, ယဟးမၤအီၣ်မတၤဒုမတၤဒု ယကဲန့ၣ်လီၤ, ယမၤအီၣ်ကသိးတၢ်လီၤနံၤလီၤ, it's okay, no problem, နမၤသ့လီၤ. ဘၣ်ဆၣ်သနာ်က့ ယဲလၢယၤန့ၣ် ယမၤအီၣ်တၢ်ကစီၣ်အဃိသတး ယမၤလၢတၢ်မ့ၢ်တၢ်တီ, ယမၤလၢတၢ်ကစီၣ်လၢယဒိးန့ၢ်ဘၣ်လၢထံလီၢ်ကီၢ်ပူၤ, ယမၤလၢပှၤကညီဒီတကလုာ်ညါအဂီၢ်အဃိသတးန့ၣ်, ဘၣ်သး reaction ယတၢ်ကစီၣ်လၢ အမ့ၢ်ကဲနတၢ်န့ၣ် နဟးတဲကြီတၢ်ဝဲ, တၢ်သံကွၢ်ကဲန့ၣ် တဘၣ်လိၣ်ထံၣ်လၢယတၢ် reaction အပူၤနီတဘျီဘျီလၢၤဘၣ်. မ့မ့ၢ်တကဲန့ၣ် နကဘၣ် နတၢ်သံကွၢ်န့ၣ် နကဘၣ်စံးဆၢကဒါယၤ, ယဃုသ့ၣ်ညါဝံၤလံ, အကဲထီၣ်သးကဲအံၤဟီ, နတဲအါန့ၣ်တဘၣ်ဘၣ်. Go ahead. ဝံၤန့ၣ် ပက တၢ်သ့ၣ်တဖၣ်န့ၣ် ပကပာ်ဖှိၣ်ကဒါက့ၤန့ၣ် ကကဲထီၣ်က့ၤဝဲဒၣ် တၢ်လၢအလဲၤထီၣ်လဲၤထီတခါ, တၢ်လၢပကြၢးဘိမ့ၢ်အိၣ် တၢ်လၢပကြၢးဃုသ့ၣ်ညါမ့ၢ်အိၣ်ထီၣ်ဒီးန့ၣ် ပကသ့ၣ်ညါလီၤပသးဒီး ပကဃုသ့ၣ်ညါအါထီၣ်လိာ်သး, တဘၣ်မ့ၢ်လၢ ဟဲမၤအိၣ်မဲာ် ဟဲတဲဒၣ်ယကဲန့ၣ် ယတကဲဘၣ်. အဝဲန့ၣ်န့ၣ် မူလၢၢ် စံးဘှါယဲအါတမံၤနီၤ. ယၤန့ၣ် ယဆၢထၢၣ် ယၤန့ၣ် ယတၢ်အိၣ်မူန့ၣ် ယသကိးမ့ၢ်သူၣ်က့ၣ်သးက့ၣ်ယၤ, အတကိးယၤ ယတကိးယၤ phone လၢၤဘၣ်, ယကလဲၤကိးအ phone တဘျီ. နသုဆိကမိၣ်လၢခံယကိးတဘျီ တဖီၣ်ယ phone ဘၣ် ယကလဲၤကိးန့ၣ် တကိးဘၣ်. ယအိၣ်ဒီးယကံၢ်ယကၠီ ယအိၣ်ဒီးယသူယသ့ၣ်ယလၤကပီၤ ယအိၣ်ဒီးယကစၢ်တၢ်စိတၢ်ကမီၤဒီးတၢ်လီၤ. ယကဘၣ်ဟးလူၤခူကိးပှၤညီ ယကဘၣ်ဝဲဒၣ်ယတမၤဘၣ်. မ့ၢ်ဟဲကိးယၤယတဲ, မ့ၢ်ဟဲတဲလၢယၤယတဲလီၤ. ဘၣ်ဆၣ်သနာ်က့ သူၣ်ဒိၣ်သးဟ့အဝဲသ့ၣ်ဘၣ်. အဃိသတးန့ၣ် ယသကိးန့ၣ် သုကဘၣ်သ့ၣ်ညါလၢ သုမ့ၢ်ဟဲရ့ဘၣ်လၢယၤတဂၤဂ့ၤတဂၤဂ့ၤန့ၣ် ယဆိကမိၣ်ပှၤကညီလၢအသူၣ်ကဆှီသးကဆှီကဲသိးဒီးယၤဒုးအရ့ယၤန့ၣ် ကသ့ၣ်ညါလီၤ. မ့ၢ်ယၤယကဲပှၤကညီလၢသးကဆှီဧါ, မ့ၢ်ယၤယကဲပှၤကညီတဂၤလၢ တဲတၢ် အဝဲဒၣ် တဲအီၣ်ပှၤဂ့ၢ်ဧါ, ဟးပာ်ဆံးပှၤညီဧါ, support ပှၤညီဧါန့ၣ် သုကသ့ၣ်ညါဘၣ်ယသးလီၤနီၤ. ယတပာ်ဆံးပှၤညီဘၣ်, ယတပာ်ဒိၣ်ပှၤညီဘၣ်, ပှၤပာ်ဒိၣ်သးယတခဲဘၣ်, ပှၤပာ်ဆံးယၤယတခဲဘၣ်. အဃိသတးန့ၣ် enemy အိၣ်ယကပၤဝးဝး. တမ့ၢ်လၢယတဲ Facebook အဂ့ၢ်အကျိၤန့ၣ် တမ့ၢ်လၢယအဲၣ်ဒိးလၢပှၤထံၣ်ဆံးအီၤဘၣ်. တမ့ၢ်လၢယအဲၣ်ဒိးလၢ အတၢ်အိၣ်မူအသကဲးပဝးန့ၣ် လီၤထွံလၢပိာ်မုၣ်ပိာ်မၢၤ တၢ်တဂ့ၤတၢ်တဝါဘၣ်, အတမ့ၢ်ဘၣ်. ဝဲ Facebook န့ၣ် ဒ်သိးဒီးအသူၣ်က့ၣ်သးကါပှၤညီ, ဒ်သိးဒီးအတၢ်ပာ်ထီၣ်ထီအသးန့ၣ် အကစၢ်ဒၣ်ဝဲတၢ်ထုးလီၤအီၤလီၤ. အကစၢ်ဒၣ်ဝဲဃုအကျဲလီၤ တလိၣ်လၢစကဲမူတဲအီၤမး, အကဲထီၣ်မး အကဲထီၣ်ဝံၤမး စကဲမူတဲအီၤအံၤ, ဝံၤန့ၣ်အဝဲကဲထီၣ် သးစၢ်တဂၤလၢ အိၣ်လၢထံချၢကီၢ်ချၢ ထီၣ်ဘၣ်ကၠိလၢထံချၢကီၢ်ချၢ အထီၣ်ဘၣ် college လၢပတီၢ်ထီဘၣ်, လဲၤဖျ့လ့ၣ် basic training မးတဖျိဘၣ်, တဲကလၤဝါဘၣ် ခီဖျိလၢအိၣ်လၢထံချၢကီၢ်ချၢလၢနီၢ်ဆံးခါ, ဒီးသ့ၣ်ညါလၢ leadership skills မတၤဒ်လဲၣ်, က organize တၢ်ဘၣ် က့ၤလီၤမၤသကိးတၢ်, ပကွၢ်န့ၣ် အတဆါဘၣ်ပမဲာ်ဘၣ်. တၢ်လၢအဆါဘၣ်ပမဲာ်တခါန့ၣ် တၢ်လၢ တၢ်စံးတၢ်ကတိၤလၢအဝဲအီတၢ်အကိာ်ပူၤလၢတၢ်ဃူတၢ်ဖိးတမ့ၢ်လၢအပှၤကလုာ်ကျါဘၣ်. တၢ်လၢအဝဲမၤဝဲဒၣ်န့ၣ် ထီဒါဝဲဒၣ်အကစၢ်ပှၤကလုာ်လၢအဖီၣ်စုကဝဲၤလၢအဂၤ, အဃိန့ၣ်ပတဲလီၤ. You want to be the good leader နီၤ. နမ့ၢ်ဘၣ်သး be the good leader န့ၣ် you need to keep your moral, နသုးသ့ၣ်နလၤကပီၤ, နလုၢ်နပှ့ၤ, ဒီးတၢ်လၢပ န integrity န့ၣ် ကဘၣ်အိၣ်ကဘၣ်ဂ့ၤ. အဃိန့ၣ် ပတဲဝဲ Facebook န့ၣ် ပသးဟ့အီၤတမ့ၢ်ဘၣ်. ခဲခဲအံၤန့ၣ် ခီဖျိလၢ သူၣ်ဘီၣ်သးစၢ်ပိာ်အခံလၢလီၢ်ခံအိၣ်ဒံး, သူၣ်ဘီၣ်သးစၢ်သူၣ်က့သးပှၢ်ပာ်ကဲအီၤဒီဒူၣ်အိၣ်ဒံး. အဃိန့ၣ် ကဲသးဒီးလၢ leadership, အဝဲပာ်သးလၢဝဲကဲလၢ leader ကက့ၤလီၤမၤတၢ်ဘၣ်ဃးဒီး leadership အဃိသတးန့ၣ် အကဘၣ်အိၣ်မူဒ်လဲၣ်န့ၣ် ပအဲၣ်ဒိးလၢ ဖိဒံဖိသၣ်လၢပိာ်အခံပာ်ဒိၣ်အီၤသ့ၣ်တဖၣ်န့ၣ် အကထံၣ်တၢ်လၢအီၤန့ၣ် အကံၢ်အကၠီအသုးအသ့ၣ်အလၤကပီၤ အဝဲဒၣ်ဟၢ အတၢ်ဒိတၢ်တဲာ်သ့ၣ်တဖၣ်န့ၣ် အဂ့ၤ အအံၤတၢ်လၢကဲထီၣ်သးလၢဝဲ Facebook အံၤန့ၣ် KNU ခိၣ်နၢ်တဲမတၤဒ်လဲၣ် တတဲတၢ်နီတမံၤမံၤဘၣ်. ဝံၤန့ၣ် အမ့ၢ်ပာ်လီၤသးလၢယကဲ leader လၢအဂ့ၤ, future leader တဂၤန့ၣ် တၢ်လၢအမၤဝဲဒၣ်န့ၣ် အအၢၣ်လီၤဝဲကဘၣ်ဘူၣ်, တၢ်လၢအမၤဝဲဒၣ်န့ၣ် အရှင်းပြဝဲကဘၣ်ဘူၣ်, တၢ်လၢအတမၤဘၣ်န့ၣ် အရှင်းဝဲကဘၣ်ဘူၣ်. ပှၤကညီကသိး Facebook တဂၤ ခဲခဲအံၤတၢ်လၢအမၤဝဲဒၣ်န့ၣ် ကဲဝဲဒၣ်တၢ်ဒိၣ်တၢ်မုာ်တခါလၢ ကမၤဟးဂီၤဝဲဒၣ် ဖိသၣ်လၢကွၢ်လိအီၤသ့ၣ်တဖၣ်အိၣ်က့ၤ, ကမၤဟးဂီၤဝဲဒၣ် ပဝဲဒၣ်ပပှၤကညီဖိလၢ အဝဲလဲၤကိးထီၣ်ယုၢ်ဝဲဒၣ် အဝဲဒၣ် organization အဝဲကိးထီၣ်ဒၣ် အ studio အမံၤလၢ ကမ့ၢ်ကညီ, တၢ်လၢကမ့ၢ်ကညီတဖျၢၣ်န့ၣ် သူပပှၤကညီအမံၤ သူပပှၤကညီအမံၤန့ၣ် ပတမၢလၢအဝဲအိၣ်မူဒ်အံၤဘၣ်. တမ့ၢ်ဧါ. အအံၤတၢ်အိၣ်မူလၢအဝဲအိၣ်မူဝဲဒၣ်ခဲခဲအံၤန့ၣ် အတဘၣ်လိာ်သးဒီး community Karen standard ဘၣ်. အဃိန့ၣ်ပတဲအီၤလီၤ. Okay, တၢ်ဂ့ၢ်တၢ်ကျိၤလၢ Facebook မၤခဲခဲအံၤ အမ့ၢ်တမ့ၢ်တဲဝဲတဘူၣ်ဘၣ်, တဲဝဲတသ့ဘၣ်. တအၢၣ်လီၤတၢ်ကမၣ်ဘၣ်. ပှၤကညီဒ်အံၤတဂၤန့ၣ် နကလဲၤပာ်ထီၣ်လၢ future leader ဒ်လဲၣ်. ပကဒိးသန့ၤထီၣ်အသးလၢအီၤဒ်လဲၣ်. က့ၤဆိကမိၣ်ပၠးစါပှၤကညီဖိလၢ ထီၣ်ခး Facebook သ့ၣ်တဖၣ်န့ၣ်, ပှၤကညီလၢထီၣ်ခး Facebook န့ၣ် ပာ်လီၤသးလၢတၢ်ကူၣ်ဘၣ်ကူၣ်သ့အိၣ်ကိးဂၤဒဲးလီၤ. ပှၤကညီလၢထီၣ်ခး Facebook န့ၣ် ပာ်လီၤသးလၢက့ၤမၤတၢ်လၢထံကီၢ်ဒီးပှၤကလုာ်အဂီၢ်ကိးဂၤဒဲးလီၤ. ဘၣ်မနုၤလၢတၢ်လၢကမၤဟးဂီၤဝဲဒၣ် leader လၢသုအိၣ်ဒီး future, သုအိၣ်ဒီးဝဲဒၣ် တၢ်မုၢ်လၢ်တဂၤန့ၣ် အမၤသးကဲအံၤန့ၣ် တၢ်ကကဲအံၤမး အအၢၣ်လီၤအသးမ့ၢ်တဘူၣ်ဘၣ်န့ၣ် ခါဆူညါလၢကီၢ်သူလ့ၤအပူၤလၢကကဲထီၣ်ဝဲဒၣ် leader အပူၤန့ၣ် အ honesty တအိၣ်ဘၣ်န့ၣ် ပကသူအီၤလၢကျဲမတၤဒုတဘိလဲၣ်. တဲတထံၣ် ပကသူအီၤလၢကျဲမတၤဒုတဘိလဲၣ်. တၢ်အဲၣ်ဘၢဖိအဲၣ်ဘၢမါ အသးစၢ် အထံၣ်ချီး မၤဝဲသ့ အမါတအိၣ်ဘူးလီၤဘၣ်. It's okay. ဘၣ်ဆၣ်သနာ်က့ထီဘိန့ၣ် remember your position. န position န့ၣ်မတၤဒုလဲၣ်. တၢ်လၢပှၤကညီတဂၤပှၤမ့ၢ်ပာ်ထီၣ်လၢ ခိၣ်နၢ်, တၢ်လၢပှၤကညီတဂၤပှၤမ့ၢ် ပာ်ကဲပာ်ဒိၣ်အီၤ ပာ်လုၢ်ပာ်ပှ့ၤအီၤ ပှၤပာ်ကဲအီၤလၢတၢ်ဒိတၢ်တဲာ်တခါန့ၣ် ယၤယကဘၣ်အိၣ်မူဒ်လဲၣ်. အကဘၣ်သ့ၣ်ညါလီၤအသး, အကဘၣ်အိၣ်မူလၢအထံၣ်ချီးဒီးဘၣ်ဟးမၤပှၤညီလၢခါဃၢၤ, အထံၣ်ချီးဒီးဘၣ်ဟးမၤပှၤညီလၢခါဃၢၤတမ့ၢ်ဘၣ်. ယကဟ့ၣ်သုတၢ်အဒိတက့ၢ်. ဝဲ Facebook န့ၣ် ဝါ Facebook န့ၣ် ခဲခဲအံၤန့ၣ် အက့ၤမၤပာ်သဲးသးလၢကီၢ်သူလ့ၤဒီတဘ့ၣ်, က့ၤမၤပာ်သဲးသးလၢကီၢ်သူလ့ၤဒီတဘ့ၣ်တကးဒံးဘၣ်န့ၣ်, သူဝဲဒၣ် ယမ့ၢ်ကညီအ studio, ယၢၤထီၣ်ဝဲဒၣ်အ studio မံၤလၢ ယမ့ၢ်ကညီ, လၢပပှၤကညီအမံၤ. လၢပပှၤကညီအမံၤ, အကဘၣ်ဒိဘၣ်ထံးပပှၤကညီဒီတကလုာ်ညါ. ပာ်တ့ၢ်ဆိ Facebook အဂ့ၢ်, ပခ့ၣ်တၢ်ဒူ, တၢ်အိၣ်ဖှိၣ်သရၣ်တဂၤ, အမါအိၣ် အမါအိၣ်, အလဲၤမၤဒၢလီၤပိာ်မုၣ်လၢသီတဂၤ, အလဲၤမၤအမါလၢသီတဂၤ, ဒီးဟးအဲၣ်ဘၢဘၣ်အမါ, နသုဆိကမိၣ်ဝဲ, တၢ်အိၣ်ဖှိၣ်ဖိမ့ၢ်သ့ၣ်ညါ, တၢ်အိၣ်ဖှိၣ်ဖိကပာ်အီၤလၢတၢ်အိၣ်ဖှိၣ်သရၣ်တဂၤဒီး အကဖျါလီၤယိာ်ယီၣ်ပာ်ကဲ, အကဖျါဒ်သိးဒီးလၢတၢ်အိၣ်ဖှိၣ်သရၣ်တဂၤလၢ ပကွၢ်လိကွၢ်ကွၢ်ဒိအတဲာ်သ့, အကအိၣ်ဧါ, တအိၣ်ဘၣ်မ့ၢ်ဧါ. အဃိန့ၣ် Facebook န့ၣ် ပတဲအီၤလၢတၢ်ဂ့ၢ်သ့ၣ်တဖၣ်န့ၣ်ဟီ, နဘၣ်သးကဲဘၣ်သး leader, နဘၣ်သးကဲဘၣ်သးခိၣ်နၢ်ခါဆူညါ, တၢ်လၢ နကဘၣ်စိာ်ခီဖျိန့ၣ် တၢ်ဒိတၢ်တဲာ်လၢအကြၢးကွၢ်လိ အအံၤ စကဲမူတဲလီၤတၢ်, prove me wrong, man. Why are you afraid? နဆိကမိၣ်န့ၣ် နမ့ၢ်အိၣ် ဘံဘံအိၣ်ဘၢဘၢယဲယဲန့ၣ် နမ့ၢ်တတဲတၢ်နီတမံၤဘၣ်န့ၣ် အကလီၤမၢ်န့ၣ် အတလီၤမၢ်ဘၣ်. တၢ်ဂ့ၢ်ဝဲအံၤန့ၣ် ယကလူၤတုၤလၢန speak up or not, one of your organization speak up. တမ့ၢ်လၢယပာ်ဆံးနတၢ်အိၣ်မူဘၣ်. တမ့ၢ်လၢယကွၢ်ဆံးကွၢ်တလီပှၤကညီလၢအဲၣ်ဘၢဖိအဲၣ်ဘၢမါဘၣ်. ပှၤကညီကိးဂၤဒဲးန့ၣ် မၤတၢ်ကမၣ်, ယဲယမၤဘၣ်တၢ်ကမၣ်စ့ၢ်ကီးလီၤ. နဲနကမၤဘၣ်တၢ်ကမၣ်အိၣ်စ့ၢ်ကီးလီၤ, ယနၢ်ပၢၢ်နၤသ့. ပှၤကိးဂၤဒဲးအိၣ်ဒီးတၢ်ကမၣ်, ဘၣ်ဆၣ်သနာ်က့န့ၣ် တၢ်လၢတၢ်ကမၣ်န့ၣ် ပကဘၣ်သ့ၣ်ညါ. What position are you right now? Your position is not basic, man. Your position is a leader position. You need to be honest. You need to be someone who has a demonstrate integrity. You have nothing right now. တၢ်လၢ leadership န့ၣ် အတပျံၤတၢ်နီတမံၤမံၤဘၣ်. I own their mistakes. This mistake I made it. Okay. I will be careful next time. You can't just say it. အဃိသတးန့ၣ် ယတဲနၤ, ပှၤကညီတနီၤနီၤဆိကမိၣ်ကမၣ်ယၤ, ဆိကမိၣ်ကမၣ်ယၤလၢယပာ်ဒိၣ်ပာ်ထီလီၤယသး, ယပာ်လီၤသးလၢ perfect. I'm not perfect. ယၤန့ၣ်ယအၢကတၢၢ်လီၤ. ယရး တၢ်ကမၣ်လၢယမၤန့ၣ် ယကွဲးလၢလ့ၤကဘျ့ပူၤတလၢာ်ဘၣ်. တၢ်ကမၣ်လၢယမၤန့ၣ် ယကွဲးလၢလ့ၤပူၤတလၢာ်ဘၣ်. စကဲမူန့ၣ် perfect. ယတတဲနီတဘျီဘျီဘၣ်. ယမၤကမၣ်တၢ်ဒီဒူၣ်, ယတဲဒၣ်ခဲခဲအံၤန့ၣ် ခီဖျိလၢ leader တဂၤအတၢ်အိၣ်မူန့ၣ် မ့ၢ်အ taking a responsibility. တၢ်လၢအမၤကမၣ်ဝဲဒၣ်န့ၣ် အၢၣ်လီၤဝဲဘူၣ်တဘူၣ်, ကဲ leader တဂၤလၢသတ္တိရှိမရှိ နသ့ၣ်ညါ. မ့မ့ၢ်လၢတၢ်ဂ့ၢ်ယဲအံၤ နအၢၣ်လီၤနသး မ့ၢ်တဘူၣ် နတဲဖျါထီၣ်တၢ်မ့ၢ်တၢ်တီ မ့ၢ်တဘူၣ်ဘၣ်န့ၣ် အခီပညီန့ၣ် ခါဆူညါနၤန့ၣ် nothing လီၤ. You are just nothing. ခိၣ်နၢ်လၢအဘူၣ်တၢ်, ခိၣ်နၢ်လၢလၢပှဲၤဒီးအကံၢ်အကီန့ၣ်မး Facebook နီၢ်ကတဲနၤ. အတပျံၤလၢလၢကအၢၣ်လီၤအတၢ်ကမၣ်နီတဘျီဘျီဘၣ်. ပှၤအတၢ်ကမၣ်န့ၣ်အိၣ်န့ၣ် ပှၤအၢၣ်လီၤဝံၤလီၤဒ်န့ၣ် ပကမၤလၢအဂ့ၤကတၢၢ်ခါဆူညါ ပတဲသ့လီၤ. နဆိကမိၣ်နမ့ၢ်အိၣ်ကကဘံၣ်ကဘၢန့ၣ် ဘဲကျိးဒဲကဝီၤပူၤဟူဒီတဘ့ၣ်, သုးက့ယဲၢ်ဟူဒီတဘ့ၣ်, မဲဆီးဝ့ၢ်ဟူဒီတဘ့ၣ်, တၢ်လၢတၢ်ပာ်ဘံၣ်ပာ်ဘၢန့ၣ် အတဘၢဘၣ်. အဃိန့ၣ် နီၢ်ကဟ့ၣ်နၤ advice. You don't have to foolish yourself. ယမ့ၢ်မၤ, ယမ့ၢ်ဟးကွဲးလီၤလ့ကဲကဲတကဲကဲ, ဘၣ်ဒ်န့ၣ်, no, I'm not done. I'm not done with you at all. I follow the case. I tell you, speak up. အဃိသတးန့ၣ် ဝဲဒၣ်ကခဲန့ၣ် ပတဲလီၤဝဲဒၣ်ကမျၢၢ်ထံဖိကီၢ်ဖိကိးဂၤဒဲးလံနီၤ. ခိၣ်နၢ်တဂၤလၢလၢသုကဆီၣ်ထွဲ, အတၢ်ကမၣ်အိၣ်မးအၢၣ်လီၤတဘူၣ်ဘၣ်, အမ့ၢ်တမ့ၢ်မးတဲဖျါထီၣ် explain ဝဲတဘူၣ်ဘၣ်န့ၣ် ခိၣ်နၢ်ကဲန့ၣ်တကလုာ်န့ၣ် ခါဆူညါသုကပာ်လၢပပှၤကညီကျါ, ခါဆူညါကရၢဝဲဒၣ် သုးကျိၤသုးဒ့သုးမတၤဒုကၠိ, ပကမၤဒ်လဲၣ်. ပကမၤဒ်လဲၣ်ဒီး ပကကွၢ်လိကွၢ်ဒိ ဖိဒံဖိသၣ်ကကွၢ်လိကွၢ်ဒိ တၢ်လၢခါဆူညါအဂီၢ် လၢပပှၤကလုာ်ကလဲၤထီၣ်လဲၤထီ ဒ်လဲၣ်. တသ့ဘၣ်. ဒ့ဖိနီၢ်ကတဲနၤ You have no reason to explain, I understand. But just be a man. ပိာ်ခွါမ့ၢ်ဧါ, ကဲပိာ်ခွါမ့ၢ်ဧါ. နကဲပိာ်ခွါဒီးနအၢၣ်လီၤနတၢ်ကမၣ်တဘူၣ်ဘၣ်, မ့ၢ်တမ့ၢ်အမးနတဲတဘူၣ်ဘၣ်န့ၣ်န့ၣ်, ပိာ်ခွါလၢတပျံၤသၣ်ဘၣ်ပှၤပိာ်မုၣ်လဲၤဟံးအိၣ်ဒံး, ပိာ်မုၣ်လၢနးသံ, လံဒီးလၢတပျံၤသၣ်ဘၣ်ပှၤဆီၣ်ထွဲအိၣ်ဒံး, ပှၤပရ့သးလၢပျုၢ်သံ, အီၣ်လီၤအံၤတဒူၣ်န့ၣ် ဝဲပိာ်ခွါလၢ မၤတၢ်ကမၣ်ညံတၢ်, မၤတၢ်ကမၣ်ပာ်ဘံၣ်ပာ်ဘၢတၢ်, ပိာ်ခွါဝဲန့ၣ် ခါဆူညါကကဲထီၣ် ခိၣ်နၢ်ဧါ, ကကဲထီၣ် president ဧါ, ဒီးကကဲထီၣ်ဃဲသဲမုၣ်ဧါန့ၣ် အိၣ်ခိးကွၢ်ပၠး, ကဘၣ်ကဲထီၣ်ဃဲသဲမုၣ်ကသိးကွဲးထူဝ့လီၤ. Leader never afraid to tell the truth. Brother, you want to make me look foolish or fool? Just speak up. Just speak up, okay? You can't prove me wrong just not talking. န prove ယၤ wrong တန့ၢ်ဘၣ် နမ့ၢ်တတဲတၢ်ဘၣ်န့ၣ်. အအံၤနသူဝဲဒၣ်ပှၤကညီလၢ ယမ့ၢ်ကညီ studio ဒီတဖျၢၣ်, နသူပှၤကညီအမံၤ, တၢ်လၢပကဘၣ်ကွၢ်လိနၤတအိၣ်နီတမံၤမံၤဒံးဘၣ်ခဲကနံၣ်အံၤန့ၣ်, ဘၣ်ဆၣ်သနာ်က့ န earn န audience trust, န earn ဝဲဒၣ် ပပှၤကညီဖိ အဝဲ တၢ်နာ်အီၣ်နၤ ဒီဒူၣ်ညါ, တဟီၣ်ခိၣ်ဒီတဖျၢၣ်ဘၣ်နာ်က့ half of it အဝဲန့ၣ်နကဘၣ်ပာ်လုၢ်ပာ်ပှ့ၤအဝဲသ့ၣ်, နမ့မ့ၢ်ပှၤခိၣ် နမ့မ့ၢ်ပှၤကညီလၢကဲခိၣ်ကဲနၢ် ခါဆူညါကဲခိၣ်ကဲနၢ်သ့န့ၣ်, တၢ်ဂ့ၢ်ဝဲအံၤန့ၣ် very easy for you to say, very easy for you to explain. It's not hard. No, it's not hard. အဃိသတးန့ၣ် ပှၤကညီလၢတနၢ်ပၢၢ်ယဂ့ၤဝဲဒၣ် Facebook အရိတခါအံၤဘၣ်န့ၣ် တနၢ်ပၢၢ်ဘၣ်န့ၣ် ဟဲပာ်သဲးသးတဂ့ၤ. တနၢ်ပၢၢ်ထံရူၢ်ကီၢ်သဲးဘၣ်, ဟဲပာ်သဲးသးတဂ့ၤ. တ you don't know how to talk, just don't talk, be quiet. ဝံၤန့ၣ် နကဘၣ်ပဲာ်ထံနီၤဖး နတသ့ၣ်ညါအခီၣ်ထံးခီၣ်ဘိဘၣ်န့ၣ်, တဘၣ်ပဲာ်ထံနီၤဖးတဂ့ၤ. Facebook အတၢ်ဂ့ၢ်လၢယတၢ်ဂ့ၢ်န့ၣ် တမ့ၢ် personal တၢ်ဂ့ၢ်ဘၣ်. တမ့ၢ်ပှၤတဂၤလဲၤပာ်ဆံးပှၤတဂၤ, ပှၤတဂၤပာ်ဒိၣ်ပှၤတဂၤတၢ်ဂ့ၢ်တမ့ၢ်ဘၣ်. အဃိသတးန့ၣ် ပှၤကညီလၢပာ်လီၤသးလၢအ perfect ဝဲဒၣ်ပထံၣ်မ့ၢ်ပှၤကညီကဲန့ၣ် နာ်က့ ပတၢ်ဟးတဲမ့ၢ် ပှၤသ့ၣ်တဖၣ်န့ၣ် be quiet. တၢ်လၢ Facebook အဂ့ၢ်လၢယဂ့ၢ်အံၤ, Facebook လၢယဘၢၣ်စၢၤအံၤန့ၣ် တသ့ၣ်ညါဘၣ်န့ၣ် ဟဲဝၢ်လီၤတဂ့ၤနီၤ တဲဆိသု. ပှၤကညီလၢအကပၢယထံယကီၢ်, ပှၤကညီလၢယပှၤကလုာ်သးစၢ်သ့ၣ်တဖၣ်ကဘၣ်ကွၢ်လိန့ၣ် တမ့ၢ်ပှၤကညီလၢအဲၣ်ဘၢဖိအဲၣ်ဘၢမါဒီး အဲၣ်ဘၢန့ၣ် ခ့ၣ်ချီးန့ၣ်မၤခီ, ဘၣ်ဆၣ်သနာ်က့ ယမၤမၢန့ၣ် အၢၣ်လီၤသး, no problem. ယမၤဝံၤလံ အကမၣ်ဘၣ်လံ ပှၤသးစၢ်န့ၣ် တၢ်ကမၣ်အိၣ်, ခါဆူညါန့ၣ် ယကမၤလၢအဂ့ၤကတၢၢ်, ယအၢၣ်လီၤသးလၢမိၢ်ပၢ်ဖံဖုအမဲာ်ညါ, ဒီးယမၤယဲအံၤ, တဲ ဒ်န့ၣ်လၢမးနတဲမ့ၢ်တဘူၣ်ဘၣ်န့ၣ် ခါဆူညါ ကဲသးလၢ leader တဂၤ ကဲသိးဒီးလၢ leader တဂၤအဂီၢ်န့ၣ် you have no knowledge. Leader တဂၤကဘၣ် take responsibility, ကဘၣ် to be honest, ကဘၣ် have a integrity န့ၣ် နတၢ်တအိၣ်နီတမံၤမံၤလၢၤဘၣ်ဝဲန့ၣ် you lose your value လံ. You lose all the power you have လံ. မူလၢ ဟဲမၤစိာ်ယၤတဂ့ၤ. စကဲမူဝဲန့ၣ် Facebook lose. You don't have to be on my side. အဃိန့ၣ် စကဲမူတဲ Facebook အဂ့ၢ်န့ၣ် တမ့ၢ်လၢစကဲမူတဲထဲလၢ ပှၤအနီၢ်ကစၢ်တဂၤအဂ့ၢ်ဘၣ်. စကဲမူတဲန့ၣ် အဘၣ်ထွဲလိာ်သး ဒီးအတၢ်ဖံးတၢ်မၤ အ character လၢပကြၢးကွၢ်လိ, ဒီးပတကြၢးကွၢ်လိဘၣ်သ့ၣ်တဖၣ်န့ၣ် ပကဘၣ်တဲ, ကဲထီၣ်ခိၣ်ကဲထီၣ်နၢ် ပာ်ထီၣ် leader, leader န့ၣ်ကဘၣ်ဂ့ၤ, leader န့ၣ် အတၢ်အကဘၣ်ဟ့ၣ်ဒိဟ့ၣ်တဲာ်ဒ်အဖိမ့ၢ်သ့ မ့ၢ်ဘၣ်မး ပှၤဝဲန့ၣ်န့ၣ် ပကိးလၢ leader သ့ နသု judge ယၤ so many ways, it's okay, I don't care. နသု judge ယၤလၢ I'm screaming, နသု judge ယၤလၢ I'm looking, နသု judge ယၤလၢ education, နသု judge ယၤ so many ways. စကဲမူ just don't care because she always tell the truth. အဃိန့ၣ်ဒီး စကဲမူကတဲသု, ပှၤညီတနီၤဟဲ comment ယၤ why you screaming? ကနၣ်ယ scream မ့ၢ်တမုာ်ဘၣ်န့ၣ် get out. ယတဘၣ်သးဘျီအညီဘၣ်. This is a စကဲမူ life. You can't change me. It's me. This is my color. Okay? အဃိသတးန့ၣ် ပှၤတဒူၣ်အံၤ ပမၤတၢ်တဘူၣ်တၢ်တမံၤမံၤလၢၤဘၣ်, ပမ့ၢ်မၤတၢ်တမံၤတဲ, ပမ့ၢ်မၤတၢ်တမံၤတဲ, ဟဲလၢယဝဲတဂ့ၤ ယတတဲနၤဘၣ်. Facebook န့ၣ် အိၣ်လၢယဝဲပူၤ, အိၣ်လၢယဘီၣ်ပူၤအဃိန့ၣ် ယဘၣ်တဲ. အိၣ်လၢယဘီၣ်ပူၤအဃိန့ၣ် ယဘၣ်တဲ. အအံၤ Facebook န့ၣ် လၢနီၢ်ဝဲန့ၣ် အကဲကမံးတံာ်ခိၣ်ခံ, အဲၣ်ဘၢဖိအဲၣ်ဘၢမါ, မၤအိၣ်လၢယခံအဲၣ်ဘၢမါ, ကမံးတံာ်ခိၣ်ခံ, တၢ်ကရၢကရိတဟံးန့ၢ်အဂ့ၢ်ဝီနီတမံၤမံၤဘၣ်, တထုးထီၣ်အီၤစ့ၢ်ကီးဘၣ်, ပာ်အီၤလၢ leader ဒံး. ဝံၤလံတၢ်တဂၤမၤကမၣ်တၢ်န့ၣ် တဃ့ဝံသးစူၤဘၣ်, တတဲဖျါထီၣ်ဘၣ်, ပာ်သးဆၢသးဒီးလၢအကလီၤမၢ်. ပှၤဒ်န့ၣ်တကလုာ်လုာ်န့ၣ် ကြၢးကဲလံဒီး ကြၢးကဲလံဒီးန့ၣ် ကမျၢၢ်ထံဖိကီၢ်ဖိပဲာ်ထံနီၤဖးက့ၤ ဝဲဒၣ်လၢပှၤကလုာ်ကျါန့ၣ် တၢ်မ့ၢ်တၢ်တီတအိၣ်ဘၣ်. ခိၣ်နၢ်ကမုၢ်မဆါတနံၤညါ တမ့ၢ်တတီနီတဂၤဂၤဘၣ်. လၢထံလီၢ်ကီၢ်ပူၤနာ်က့ ဘၣ်သးပာ်ဘၢအံၤပာ်ဘၢဝဲဒၣ် Facebook တၢ်ဂ့ၢ်တၢ်ကျိၤဧါ, ပာ်ဘၣ်ပာ်ဘၢအီၤ, ဝဲန့ၣ်န့ၣ် သုပာ်ဖျါထီၣ်နသုတၢ်လံၣ်တၢ်လီသုပှၤကလုာ်, သုပာ်ဖျါထီၣ်သုကံၢ်သုကၠီ, သုပာ်ဖျါထီၣ်ဝဲဒၣ်တၢ်ဒိတၢ်တဲာ်တခါလၢ ခါဆူညါသုပှၤကလုာ်ကြၢးကွၢ်လိလီၤ. ရှင်းရန့ၣ် ဟါ ဆ့ၣ်နီၤဘၣ်ဒီး ခီၣ်လ့ၤဒူထီလ့ သုသ့ၣ်ညါ ကဲပိာ်ခွါပာ်လီၤသးလၢ leader ဟးဒိတၢ်ဂီၤ သုထံၣ်ကညီကီၢ်ဖဲလဲၣ် ပာ်လုၢ်ပာ်ပှ့ၤလီၤက့ၤနသးလၢ ဘၣ်တၢ်ပာ်ကဲပာ်နးန့ၣ် ပှၤကညီန့ၣ် အမ့ၢ်တပာ်လုၢ်ပာ်ပှ့ၤအသးဘၣ်န့ၣ် ပှၤတပာ်လုၢ်ပာ်ပှ့ၤအီၤဘၣ်နီၤ. အအံၤအမ့ၢ်တမ့ၢ်နတဲသု နဘၣ်သး နဘၣ်န့ၣ် နပှၤလၢအိၣ်လၢနအိၣ်တကပၤန့ၣ် တဲဝဲဒၣ် နဟံးမါလွံၢ်ဂၤယဲၢ်ဂၤန့ၣ် ယဆၢမုၢ်လၢ်လၢပှၤကညီလၢအတဲဒၣ်သ့ၣ်တဖၣ်န့ၣ် ဘၣ်ဒီးဝဲလၢအကစၢ်ဖိမုၣ်တထံၣ်, ပှၤမါအိၣ်လံတကံ ပှၤဟးဟံးပှၤမါတဆီတဆီ ပှၤလုၢ်အီၣ်န့ၣ်ဟံးန့ၢ်န့ၣ် ဘၣ်ဒီးဝဲဒၣ်လၢအဝဲကစၢ်ဆွေကစၢ်မျိုးတထံၣ်, ဝဲန့ၣ်န့ၣ်မးယကျၢၤကျၢၤသး, နဆိကမိၣ်န့ၣ် ကစီၤပၤမျိုးဒီးကဲကဲ ဒီးပှၤကညီတနီၤလၢတဲ အဝဲ အီၤန့ၣ် အတၢ်ခွဲးတၢ်ယာ်အိၣ်လီၤ, အဘၣ်သးဟံးဘၣ်ပှဲၤဂၤလဲၤဟံးန့ၣ်လီၤ. တၢ်လၢခိၣ်နၢ်တဂၤအတၢ်အိၣ်မူန့ၣ် နသုကမၢအိၣ်မူယဲန့ၣ်လၢ်, နသုကမၢလၢအဝဲစဲးမၤအတၢ်အိၣ်မူယဲန့ၣ်လၢ်. မ့မ့ၢ်ကကဲန့ၣ်တခီဒီး မ့ၢ်ယဲသု KNU တၢ်ကရၢကရိဒီတဖုန့ၣ် အိၣ်မူယဲန့ၣ်လၢ်. အအံၤ KNU ခိၣ်နၢ်တတဲနီတမံၤမံၤဘၣ်, ဒီးနီၣ်ဝ့တၢ်ကရၢကရိ ကမံးတံာ်အဝဲကဲကမံးတံာ်ကိးခံနာ်က့န့ၣ် တပာ်ဖျါတၢ်နီတမံၤမံၤဘၣ်. အဃိန့ၣ် ဖဲဖဲန့ၣ်န့ၣ် သုသ့ၣ်ညါလံ တၢ်လၢ KNU ခိၣ်နၢ် မုၢ်မဆါတနံၤညါအံၤန့ၣ် တၢ်တီတၢ်လိၤလၢအဝဲသ့ၣ်တအိၣ်ဘၣ်. လၢခိၣ်နၢ်မၤတၢ်ကမၣ်န့ၣ် အဝဲသ့ၣ်ပာ်ဘံၣ်ပာ်ဘၢဝဲဒၣ်, သုးမုၢ်သံၣ်ဘိမ့ၢ်အဘၢဖိအဘၢမါန့ၣ် မၤသံဝဲ, ဝဲန့ၣ်ရှင်းလီၤမ့ၢ်ဧါ. အပှၤတဂၤန့ၣ် လဲၤဘၢအမါ, လၢတၢ်တဂၤန့ၣ် လဲၤသ့ဟၢ လဲၤဝဲသ့ၣ်လဲၤဆဲးဝဲဘျိးလၢဆံတိပူၤန့ၣ် ဟ့ၣ်ဝဲတၢ်ကမၣ် မ့ၢ်ဘၣ်ဖီမ့ၤတလါ, ဘၣ်ဖီမ့ၤခံလါ, အခိၣ်အနၢ်တဒူၣ်န့ၣ် မၤမုာ်မၤဖိသၣ်ကိးဂၤဒဲး အတဘၣ်လိၣ်လဲၤဖီမ့ၤနီတလါလီၤ. တၢ်န့ၣ်လီၤ ထုးဂံၢ် အဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. အမၤစၢ်လီၤဝဲဒၣ် ပဝဲဒၣ်ပှၤကညီ leader သ့ၣ်တဖၣ်န့ၣ် အတၢ်ဂ့ၢ်စံးဘၣ်စၢ် ခဲခဲအံၤန့ၣ် ကညီဒီကလုာ်စၢဖှိၣ်ကရၢတအိၣ်လၢၤဘၣ်. အိၣ်ကဒါလၢ KNA ကညီဒီကလုာ်စၢဖှိၣ်ကရၢန့ၣ် ကမၤလီၤမၢ်ဝဲဒၣ်, အကပာ်က့ၤဝဲလၢ KNA အမံၤ အဃိန့ၣ် တမ့ၢ်လၢ ယလဲၤကွၢ်ပှၤတဂၤန့ၣ် ယသ့ၣ်ညါယသမုၣ်သကိးအိၣ်ဒီဒူၣ်, ယသ့ၣ်ညါယဆွေယမျိုးအိၣ်ဒီဒူၣ်, ယသ့ၣ်ညါပှၤဂ့ၢ်ပှၤကျိၤစ့ယဲၢ်အဘ့ၣ် 50 ခဲလၢာ်ခဲဆ့, တုၤဒၣ်လၢ Netherlands, Norway, Finland အဝဲဒၣ် Australia ဒီဒူၣ်, ယတလဲၤတဲအဝဲသ့ၣ်ဂ့ၢ်ဘၣ်. ဘၣ်မနုၤအဃိသးလဲၣ်. တဘၣ်ပျးသးလၢထံရူၢ်ကီၢ်သဲးဘၣ်, တပာ်သရူးသရၣ်သးဘၣ်, တအီၣ်လံၣ်အီၣ်လီဝဲဒၣ်ကမျၢၢ်ထံဖိကီၢ်ဖိအစ့ဘၣ်, တမၤကမၣ်ကမျၢၢ်ထံဖိကီၢ်ဖိအမဲာ်သၣ်ဒီး အဝဲမၤတၢ်လၢတမ့ၢ်လၢတတီဘၣ်ဘၣ်. အဃိသတးန့ၣ် ယကဘၣ်လဲၤတဲဝဲသ့ၣ်အလီၢ်တအိၣ်ဘၣ်. ယဘၣ်တဲဝဲဒၣ် Facebook တဂၤအံၤန့ၣ် ခီဖျိလၢ နီၣ်ဂံၢ်တၢ တဲလၢက့ၤမၤလၢထံကီၢ်ဒီးပှၤကလုာ်အဂီၢ်, နီၣ်ဂံၢ်ခံ ကဲခိၣ်ကဲနၢ်တဂၤ ကမျၢၢ်ထံဖိကီၢ်ဖိတကးဒံးဘၣ် သးစၢ်ပိာ်အခံ, နီၣ်ဂံၢ်သၢ တကဲခိၣ်နၢ်တဂၤလၢလီၤကွၢ်လိဘၣ်, အီၣ်ဟုၣ်အီၣ်တၢ် အီၣ်လံၣ်အီၣ်တၢ် ဟးမၤထီၣ်တၢ်တိၢ်အမှံၤတိၢ် ပှၤမ့ၢ်တဆၢစ့ဘၣ် တလဲၤဒိဘၣ်သုးဖိဘၣ်, နီၣ်ဂံၢ်လွံၢ် လၢညါခါ အဝဲလဲၤလၢသုးက့ယဲၢ်ဟီၣ်ကဝီၤအပူၤ တဲလၢကလဲၤမၤစၢၤပှၤသုးမုၢ်သံၣ်ဘိမတၤဒု လဲၤဒိတၢ်ဝီကျဲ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 ဘျီဒုန့ၣ်, န့ၣ်က့န့ၣ်တလဲၤတုၤလၢပှၤအိၣ်နီတဘၣ်ဘၣ်ဘၣ်. အအံၤဒီး အတၢ်ကမၣ်ထီနာ်က့န့ၣ် ခိၣ်နၢ်ထံအရ့ဘၣ်, ဒီးလၢနီၣ်ဝ့တၢ်ကရၢကရိနာ်က့န့ၣ် တထံအရ့ဘၣ်. ဝံအကစၢ်ဒၣ်လဲာ်န့ၣ် ကဲပိာ်ခွါ ပာ်လီၤသးလၢခိၣ်နၢ် အၢၣ်လီၤအတၢ်ကမၣ်တဘူၣ်ဘၣ်န့ၣ် ပှၤဝဲန့ၣ် တကဲန့ၣ်တကလုာ်န့ၣ် ခါဆူညါန့ၣ် ကရကဲခိၣ်နၢ် ကရကဲခိၣ်နၢ် ကကဲထီၣ်ခိၣ်နၢ်လၢအဂ့ၤဧါ တကဲထီၣ်ခိၣ်နၢ်လၢအဂ့ၤဘၣ်. တၢ်လၢခိၣ်နၢ်လၢအဂ့ၤန့ၣ်နီၤ အမၤတၢ်ကမၣ်န့ၣ် အၢၣ်လီၤဝဲဘူး, အမၤတၢ်ကမၣ်န့ၣ် အဝဲရှင်းပြဝဲဘူး, အမၤတၢ်ကမၣ်န့ၣ် တၢ်လၢကဟဲဘၣ်အီၤန့ၣ် အတူၢ်ဝဲဘူးလီၤ. ခဲခဲအံၤန့ၣ် တူၢ်ဝဲဒၣ်တဘူၣ်နီတမံၤမံၤဘၣ်. ဘၣ်မနုၤအဃိသတးလဲၣ်, မပံၤသးရဲ ခေါင်းဆောင်, အဝဲဒၣ် foolish leader, a stupid leader, pussy leader. I'm shy to be proud of Karen. နမ့မ့ၢ်ဆှးလၢနကဘၣ် proud of Karen people န့ၣ် you don't have to be Karen anymore. But you cannot change your blood. ပှၤမ့ၢ်တဲတၢ်ဂ့ၢ်တၢ်ကျိၤန့ၣ် အိၣ်လၢအဂ့ၢ်အကျိၤမး ပှၤတဲလီၤ. အကဲဘျုးကဲဖှိၣ်လၢတၢ်တမံၤမံၤမး ပှၤတဲလီၤ. If you feel ashamed of Karen people, just get out from my lives. နခီဖျိလၢသုတဲတၢ်ပျၢ်ပျၢ်သးသးတဘူၣ်ဘၣ်, သုအိၣ်ဃူတၢ်လၢတဘၣ်တပူၤဘၣ်, အဃိသတးန့ၣ် နသုထံကီၢ်ခိၣ်နၢ်မုၢ်မဆါတနံၤညါအံၤ လံၣ်အီၣ်သုမးန့ၣ် တၢ်တအိၣ်နီတမံၤမံၤလၢၤဘၣ်နာ်က့, သုစဲးနၤဒ်န့ၣ်, အါန့ၣ်န့ၣ် သုပာ်သးလၢသုမဲာ်ဆှး, သုဘၣ်မဲာ်ဆှးလၢသုတတဲတၢ်မ့ၢ်တၢ်တီဘၣ်, သုကဘၣ်မဲာ်ဆှးလၢသုတ protect သုပှၤကလုာ်ဘၣ်, သုကဘၣ်မဲာ်ဆှးလၢထံခိၣ်နၢ်လၢ မၤတၢ်တဘၣ်ဘၣ်သုတဲတဘူၣ်ဘၣ်, န့ၣ်သုကဘၣ်မဲာ်ဆှးလၢတၢ်ဂ့ၢ်သ့ၣ်တဖၣ်န့ၣ်, သုတဘၣ်မဲာ်ဆှးလၢ ပှၤတဲတၢ်မ့ၢ်တၢ်တီသ့ၣ်တဖၣ်အဃိတဂ့ၤ. မဲာ်ဆှးလီၤသုကစၢ်သးန့ၣ်, ကဲထီၣ်ဆီန့ၣ်ဒီးဝ့ၤလီၤက့ၤသုကီၢ်န့ၣ် သံက့ၤဖဲသုဒံချံကဆိးန့ၣ်. Understand? ဟါ တၢ်မုၢ်ဂၤမ့ၢ်တဲအါန့ၣ် ဃါလဲၤလဲၤလီၤ ကနၣ်တမုာ်ဘၣ်, ကနၣ်တမုာ်ဘၣ်န့ၣ် ကနၣ်တဂ့ၤ. ယတလဲၤဟ့ၣ်သုဖ့ၣ်စးနီတဂၤဘၣ်. ပှၤကညီလၢတတဲတၢ်ဘၣ်တဃါတၢ်ဘၣ်န့ၣ် ပှၤတဒူၣ်န့ၣ် ပှၤရၤကတၢၢ်. You need to shame of yourself. အအံၤ visible နဖံးဝဲ, မ့ၢ်ဖံးန့ၢ်အ visible လၢအမဲရကၤ, ဟဲမ့ၢ်ဘူၣ်ဟဲထီၣ်ဝဲဒံးဧါ, ယကဟးလူၤနီၣ်န့ၢ်အကါဒီတနံၤ, ဒိးဝဲကကဲဧါ. ယကဟီတရၢ စးလၢထီၣ်ကါပူၤ ယကဟီတရၢတုၤလၢ visible တိၢ်နီၣ်လီၤက့ၤအသးလၢ leader ဒီးတဘၣ်သးကဲလၢၤဘၣ် ပှၤအဲၣ်ဘၢဖိအဲၣ်ဘၢမါဒီးတမၤလၢၤဘၣ် တုၤလၢတိၢ်နီၣ်လီၤက့ၤသး အၢၣ်လီၤက့ၤသးလၢ social media ဖီခိၣ်ဝဲ. မ့ၢ်ဝံၤန့ၣ်တနီၤနီၤဒံး support ဝဲဒၣ်, အဝဲသ့ၣ်လဲၤ support ဝဲဒၣ် NCA ခိၣ်နၢ်, အဝဲသ့ၣ်လဲၤ support ဝဲဒၣ် Facebook သ့ၣ်, အဝဲသ့ၣ်ဟး support ဝဲဒၣ်ပှၤကညီလၢ ခိၣ်နၢ်လၢတတီတလိၤဘၣ် ဒ်သိးကွဲၤထူဝ့ Johnny သ့ၣ်တဖၣ်န့ၣ်. အဃိသတးန့ၣ် ပမ့ၢ်တဲလီၤတၢ်မ့ၢ်တၢ်တီန့ၣ် ကွၢ်ဝဲတမုာ်အလီၤ တဲလၢအမဲာ်ဆှးန့ၣ်ပဂီၢ်, အနီၢ်ကီၢ်န့ၣ်မ့ၢ် အဝဲသ့ၣ်ကစၢ်လီၤ သ့ၣ်ညါခိၣ်နၢ်မၤတၢ်တဘၣ်ဘၣ်လံတကံတဲတဘူၣ်ဘၣ်န့ၣ် အဝဲသ့ၣ်ကဘၣ်မဲာ်ဆှးလီၤလၢအဝဲသ့ၣ်ကစၢ်သး, ဟးတဲလၢပှၤညီ သုကဟဲတဲအါလၢယတမဲာ်ဆှးလီၤယကစၢ်သးဘၣ်န့ၣ်မ့ၢ်, ကွၢ်လီၤဆိသုဒံချံန့ၣ်, ကွၢ်လီၤဆိသုကံၢ်ကါဆိန့ၣ်, မ့ၢ်ယၤယကဘၣ်မဲာ်ဆှးလီၤယကစၢ်သးမ့ၢ်, ယကဘၣ်တဲစကဲမူလဲၣ်. ဝံၤန့ၣ်က့ၤကွၢ်လီၤသုမဲာ်ထံကျါန့ၣ်, ကဲသိးဒီးတၢ်ပိာ်မုၣ်တဂၤတဲဒၣ်, တချုးလၢနဟးတဲပှၤညီဘၣ်န့ၣ် သိၣ်လီၤဆိနကစၢ်သး, တချုးလၢနသိၣ်ပှၤညီဘၣ်န့ၣ် အဝဲဒၣ်သိၣ်လီၤဆိနကစၢ်သး. တၢ်လၢတၢ်သိၣ်န့ၣ်အိၣ်အါမျိုး, ပှၤတဲတၢ်ပှဲၤမံၤလဲၣ် သုကလဲၤကွၢ်န့ၢ်ဝဲ video clip တစဲးဖိတဘ့ၣ်, ဝဲ video clip လၢပှၤခၢးန့ၢ်ဝဲတဘ့ၣ်, အဝဲဒၣ်ပှၤခၢးန့ၢ်ဝဲဒၣ်တစဲးဖိ, အဝဲဒၣ်သုကတဲလၢ သုလၢလၢသုကသိၣ်ပှၤညီန့ၣ် သိၣ်လီၤကဒါက့ၤသုကစၢ်သး. ဝဲဒၣ်ပသိၣ်တၢ်အံၤန့ၣ် ပသိၣ်တၢ်လၢတမ့ၢ်ပကစၢ်ဂီၢ်ဘၣ်. အဃိန့ၣ် ပကဘၣ်သိၣ်လီၤပကစၢ်သးအလီၢ်တအိၣ်ဘၣ်. မ့ၢ်ဘၣ်သးတဲယၤန့ၣ် ယတဲသု, ခဲခဲအံၤန့ၣ် ယ social media ပူၤန့ၣ် ယမံၤအိၣ် စကဲမူ, အိၣ်လၢ United States of America, အလဲၢ်ကတၢၢ်ရၤကတၢၢ်ကဲဃဲသဲမုၣ်, သုနၢ်ဟူစဲန့ၣ်မ့ၢ်ယၤ, သုဘၣ်သးတဲစကဲမူ, ကိးထီၣ်လၢအမံၤ, မ့မ့ၢ်ယကဲန့ၣ်မး စကဲမူကတဲပၠးဘၣ်သုကသိၣ်လိက့ၤနသုတၢ်အိၣ်မူ, လၢဘၣ်မနုၤအဃိသးလၢစကဲမူဘၣ်အိၣ်မူကဲအံၤလဲၣ်, လၢမတဂၤအဃိလဲၣ်. ဘၣ်သးဟဲတဲယၤန့ၣ် ယဲထီၣ်လၢယမံၤ. Are you fish pay wife? နက့ၤဒိးဖျီဝဲလၢနကစၢ်န့ၣ်မး, နလီၢ်ကီၢ် fish pay ဧါ, လဲၤဟံး, တဟံးဘၣ်. ပှၤပိာ်ခွါလၢကၢၣ်သံကျူသံဖံးအီၣ်မၤအီၣ်, တဲကမၤတၢ်ပၢၢ်ဆၢက့ၤလံအီၣ်လီတၢ်, ဟးကွၢ်ယဲသိးဒီးခိၣ်နၢ်လိၤလိၤ, အဝဲဒၣ်ဟဲ general လိၤလိၤ, ဝံၤဘျီဒုး model တဂ့ၤမတၤဒုးတဂ့ၤ, တၢ်ဒိတၢ်တဲာ်လၢနကလီၤကွၢ်လိတခါမးတအိၣ်. တၢ်လၢနကဘၣ်ကွၢ်လိ fish pay န့ၣ်, က့ၤလံအီၣ်က့ၤ က့ၤလံအီၣ်ကျိ, က့ၤမၤလိကၠိ, က့ၤမၤစၢၤကၠိဖိတဘးခံဘးတဲလၢတကလးခံကလး, ဘျီဟးဒိတၢ်ဝဲလၢအပူၤကွံာ် 5 လါ 6 လါန့ၣ် ဟးတီၢ်ထီၣ်ကဒါ. ဘျီက့ၤမၤအီၣ် studio န့ၣ် သူအီၣ် ယမ့ၢ်ကညီ န့ၢ်ဝဲဒၣ်အ support လၢထူထူလ့, အဝဲဒၣ်ပဒိၣ်စ့စ့သ့ၣ်တဒူၣ်န့ၣ်, နထံၣ်ဧါ, ပဒိၣ်စ့စ့အီၣ်မီအံၤ တီနံၤ သူၣ်လီၤဝဲဒၣ်ဒ်န့ၣ်ဒီး တၢ်မဲထီၣ်ဝဲဒၣ်ကသိးကစၢ်န့ၣ်, I don't have to teach myself to teach anybody, anyone else. I'm not hurting nobody. ယတဟး protect တၢ်လၢ ယက protect your family, ယက protect မတၤဒု. Let me tell you something. If you are the man or woman, you are the real person, just show your identity, okay? ယတကဘၣ် jealous of fish pay အလီၢ်တအိၣ်ဘၣ်. ကဲသိးဒီးယပှၤကလုာ်ဘၣ်တၢ်ကီတၢ်ခဲတဂ့ၤ, ဘၣ်တၢ်လံၣ်တၢ်လီတဂ့ၤ, ဒ်သိးဒီးပှၤကွၢ်လိအီၤသ့ၣ်တဖၣ်န့ၣ်, ကြၢးကွၢ်လိတကြၢးကွၢ်လိဒီး ကဲခိၣ်ကဲနၢ်ခါဆူညါသ့တသ့, ပှၤကညီလၢ ပှၤကညီတဂၤလၢတအိၣ်အ mistakes ဘၣ်န့ၣ် ပှၤဝဲန့ၣ်ကကဲခါဆူညါခိၣ်နၢ်န့ၣ် ဆိကမိၣ်တဂ့ၤ. နသုဘၣ်သးလဲၤ support လဲၤ support, ဘၣ်ဆၣ်သနာ်က့ သု match ကမ့ၢ်တသ့ဘၣ်နလဲၤ support အဘၣ်လဲၣ်. သုဟး support ခိၣ်နၢ်လၢတတီတလိၤဘၣ်န့ၣ်, ဝဲဒၣ်ပတစဲး ပတဖး တဲပြဲၢ်အမဲာ်စံးဘၣ်နီၤ. ဘၣ်သး support support, ကဲသိးပှၤကိးဂၤဒဲးတဲန့ၣ် ပှၤကအီတၢ်ခွဲးတၢ်ယာ်အိၣ်မ့ၢ်, တၢ်ခွဲးတၢ်ယာ်အိၣ်, ပှၤကညီကိးဂၤဒဲးအိၣ်ဒီးတၢ်ခွဲးတၢ်ယာ်. ဘၣ်ဆၣ်သနာ်က့တၢ်ခွဲးတၢ်ယာ်န့ၣ် နကဘၣ်သ့ၣ်ညါလီၤနသး, မ့ၢ်နကဲ pastor ဧါ, နကဲ leader ယဲလဲၣ်တမျိုးလဲၣ်, နမၤတၢ်လၢပှၤတဝီဧါ, နကဘၣ်သ့ၣ်ညါနလုၢ်နပှ့ၤ. နမ့ၢ်တသ့ၣ်ညါနလုၢ်နပှ့ၤဘၣ်န့ၣ်, နကဲတၢ်ခိၣ်တၢ်နၢ်နာ်က့ နဟ့ၣ်ဒီးတၢ်ဒိတၢ်တဲာ်တသ့ဘၣ်န့ၣ်, နလုၢ်နပှ့ၤတအိၣ်ဘၣ်. ဝံၤန့ၣ် နကဲဒိကဲတဲာ်လၢအဂ့ၤလၢတၢ်, နကကဲတၢ်အိၣ်ဖှိၣ်သရၣ်တဂ့ၤ တၢ်ဒိတၢ်တဲာ်လၢ နတၢ်အိၣ်ဖှိၣ်ဖိအဂီၢ်ဘၣ်. တကဲ နမ့ၢ်ကဲဝဲဒၣ်ခိၣ်နၢ်လၢ ကညီဒီကလုာ်ကျါ နတကဲလၢတၢ်ဒိတၢ်တဲာ်အဂ့ၤလၢပှၤကညီဖိအဂီၢ်ဘၣ်. အဃိသတးန့ၣ် ကဲသိး fish pay အတၢ်အိၣ်မူ မၤတၢ်ကမၣ်အၢၣ်လီၤတဘူၣ်ဘၣ်, မၤတၢ်ကမၣ်ရှဲပၠးဒူဒူတဘူၣ်ဘၣ်. မုၢ်တနံၤပှၤကညီကဲန့ၣ် အအံၤခိၣ်နၢ်လၢအိၣ်လၢအခီၣ်ထံးသ့ၣ်တဖၣ်န့ၣ် ပာ်ဘံၣ်ပာ်ဘၢန့ၢ်အီၤ, မ့ၢ်ဧါ. အတၢ်ကရၢကရိပာ်ဘံၣ်ပာ်ဘၢန့ၢ်အီၤ, ပှၤကညီလၢ support သ့ၣ်တဖၣ်ကပာ်ဘံၣ်ပာ်ဘၢန့ၢ်အီၤ. Want to prove me wrong, it's okay. မုၢ်တနံၤ ထံဖိကီၢ်ဖိကမျၢၢ်မ့ၢ်လဲၤယွ့ထီၣ်ဘၣ်လၢခိၣ်နၢ်, အပၢတၢ်ပြးတၢ်မ့ၢ်တဘၣ်ဘၣ်, အမၤတၢ်မ့ၢ်တလီၤပာ်ကဲဘၣ် တကဲထီၣ်တၢ်ဒိတၢ်တဲာ်လၢကမျၢၢ်အဂီၢ်ဘၣ်န့ၣ်, တၢ်လၢကဘၣ်ဒိဘၣ်ထံးက့ၤန့ၣ် မတၤတဂၤလဲၣ်, ကမျၢၢ်လၢထီၣ်ယွ့အီၤသ့ၣ်တဖၣ်န့ၣ်လီၤမ့ၢ်ဧါ. ဘၣ်လၢညါခါန့ၣ် တၢ်မ့ၢ်တၢ်တီတအိၣ်ဘၣ်, social media တအိၣ်ဘၣ်, ပှၤကိးဂၤဒဲးပ့ၤကမျၢၢ်ကိာ်ပူၤ, ပှၤကိးဂၤဒဲးပ့ၤလိာ်သးကိာ်ပူၤအဃိန့ၣ်, တုၤလၢမုၢ်မဆါတနံၤညါ ပဝဲဒၣ်ပှၤကညီဖိန့ၣ် အလဲၤသ့ၣ်ညါတၢ်မ့ၢ်တၢ်တီလၢအခိၣ်အနၢ်အိၣ်ပှဲၤဘျီလဲၣ်. အအံၤ fish pay အံၤမးန့ၣ် KNU ခိၣ်နၢ်ကမၤဘံၣ်မၤဘၢ, အတၢ်ကရၢကရိလၢနီၣ်ဝ့ကမၤဘံၣ်မၤဘၢ, ပှၤကညီလၢ support အီၤသ့ၣ်တဖၣ်ကမၤဘံၣ်မၤဘၢ, ကဲသိးဒီးလၢအတဖျါဝဲဒၣ် ခိၣ်နၢ်တဂၤလၢအတဂ့ၤ, ကဲသိးဒီး ခိၣ်နၢ်တဂၤလၢအတဂ့ၤဘၣ် ဒ်သိးတဖျါဒ်န့ၣ်ဘၣ်အဃိန့ၣ် ပှၤမၤဘံၣ်မၤဘၢဝဲဒၣ်. မုၢ်တနံၤတၢ်လၢပှၤကညီတဂၤ မၤတၢ်ကမၣ်အၢၣ်လီၤမ့ၢ်တဘူၣ်ဘၣ်, ထံဖိကီၢ်ဖိကမျၢၢ် ရွေးပြာစီဝဲလၢခိၣ်နၢ် ပၢၤကီၢ်ဧါ, ကီၢ်ခိၣ်ဧါ, အကလဲၤပၢၤကီၢ်ဒ်လဲၣ်ကသ့ၣ်, အယၤ ပှၤကညီတဂၤလၢအအၢၣ်လီၤတၢ်ကမၣ်ဘူၣ် ပပာ်ကဲအီၤလၢခိၣ်နၢ်သ့, ပှၤကညီလၢအအိၣ် mistakes န့ၣ် ပပာ်ကဲအီၤလၢခိၣ်နၢ်သ့, အဘၣ်လဲၣ် ပှၤကိးဂၤဒဲးမၤတၢ်ကမၣ်, မ့ၢ်ဧါ, ပှၤကိးဂၤဒဲးတပူၤလၢၤတၢ်ကမၣ်ဘၣ်, ပှၤကိးဂၤဒဲးန့ၣ် တလၢပှဲၤဘၣ်, ပသ့ၣ်ညါ, ဘၣ်ဆၣ်သနာ်က့လၢတလၢပှဲၤဘၣ်အဖီခိၣ်န့ၣ် you need to own your mistakes, နကဘၣ် honest, နကဘၣ်မ့ၢ်ပှၤတဲတၢ်မ့ၢ်တၢ်တီ, နကဘၣ်မ့ၢ်ဝဲဒၣ်ပှၤကညီလၢ မၤတၢ်ကမၣ်ဘူၣ်တူၢ်ဘူၣ်တဲဘူၣ် ဒ်န့ၣ်မးလီၤ. ပှၤဝဲန့ၣ်သုပာ်လၢခိၣ်နၢ်သ့, ယတဲ Facebook န့ၣ်လၢ တၢ်ဂ့ၢ်ဘၣ်ဃးဒီးထံရူၢ်ကီၢ်သဲးလီၤ. ယတတဲအီၤလၢတၢ်ကလီကလီဘၣ်. မုၢ်တနံၤန့ၣ် ပှၤကညီလၢ အဟဲတဲဝဲဒၣ်လၢယတဲ တဲသီ Facebook, Facebook မ့ၢ်မၤဒံးလၢခံတဘျီဒ်န့ၣ် ပှၤသ့ၣ်တဖၣ် မ့ၢ်သုမ့ၢ်ဘၣ်ကဘၣ်ဒံးလၢသုဒံၣ်သုဖိအိၣ်ဒံး တၢ်လၢပှၤကညီတဂၤန့ၣ် ပှၤမ့ၢ်ယူထီၣ်လၢကီၢ်ခိၣ်န့ၣ် ပှၤကွၢ်လၢအ character, ပှၤကွၢ်ဝဲဒၣ်လၢ အတၢ်ဒိတၢ်တဲာ်, ပှၤကွၢ်ဝဲဒၣ်လၢအလုၢ်အလၢ် အသုးအသ့ၣ်အလၤကပီၤ, ပှၤဒ်လဲၣ် ပှၤ character ဒ်လဲၣ်တကလုာ်လဲၣ်လၢ ကြၢးကဲထီၣ်ခိၣ်နၢ် မ့ၢ်တကြၢးကဲထီၣ်ခိၣ်နၢ်ဘၣ်လဲၣ်. နကွၢ်ပၠးစၢ် ဝဲဒၣ်ပအိၣ်လၢထံချၢကီၢ်ချၢ ပှၤကယွ့ကီၢ်ခိၣ်, ပှၤအဲၣ်ဘၢပာ်ပှၤမါလၢ ပှၤအိၣ် 19 နံၣ်ခါ, လၢပှၤအိၣ် 20, ပှၤအိၣ် 50, 60 မး, ပှၤလဲၤကဲထီၣ်ကီၢ်ခိၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် ကဲသိးဒီးလၢ ပှၤခိၣ်နၢ်န့ၣ် ပှၤရ့ဝဲဒၣ်န့ၣ် ကဲသိးဒီးလၢအ character တမ့ၢ်လၢအအၢအသီဘၣ်, character လၢတမ့ၢ်လၢ အဝဲဒၣ် ကမၤဟးဂီၤတၢ်ဘၣ်န့ၣ် ပှၤကတဲလၢတၢ်လၢအပူၤကွံာ်လၢအနံၣ် 10, 20 ပှၤက့ၤထုးထီၣ်ကဒါဝဲဒၣ်, ပှၤ against ဝဲ, တၢ်ဂ့ၢ်လၢအဝဲဒၣ်အပူၤကွံာ် ဘၣ်ဃးဒီးလၢ ဟးအီၣ်ဟုၣ်ဘၣ်တၢ်လၢ store ပူၤလၢနီၢ်ဆံးခါနာ်က့န့ၣ် ပှၤက့ၤပာ်ထီၣ်ကဒါဝဲဒၣ်, အဘၣ်လဲၣ်, ပှၤတလိၣ်ဘၣ်ပှၤကညီလၢအတတီတလိၤလၢကကဲခိၣ်ကဲနၢ်ဘၣ်အဃိသတးန့ၣ် အဝဲန့ၣ်န့ၣ် စကဲမူတဲန့ၣ် ကနၣ်မ့ၢ်ထံ ခါဆူညါန့ၣ် ယမ့ၢ်တအိၣ်လၢၤဘၣ် ဘၣ်သ့ၣ်သ့ၣ် ယကသံဘၣ်ဖုးဧါ, သံဒ်သံတန့ၢ်ဒံးဘၣ် သံဘၣ်သ့ၣ်သ့ၣ်, ယမ့ၢ်သံဘၣ်ဖုးန့ၣ် ပှၤမ့ၢ်တဲတၢ်လံ ကဲသိးဒီးယၤအိၣ်တဂၤန့ၣ်, တၢ်လၢပှၤမ့ၢ်ပာ်သးလၢယကကဲထီၣ်ခိၣ်ကဲထီၣ်နၢ် ယကဲထီၣ် leader တၢ်ဒိတၢ်တဲာ်လၢယပှၤကလုာ်အဂီၢ်တဂၤ ဒ်သိးဒီး Facebook ပာ်လီၤသးန့ၣ် အမ့ၢ်ဝဲသ့ၣ်မ့ၢ်မၤတၢ်ကမၣ်န့ၣ် သုကဘၣ်တြီအီၤ, သုကဘၣ်တြီအီၤ သုကဘၣ်တြီအီၤဒီး သုကဘၣ်ပာ် တၢ်လၢအမၤဝဲဒၣ်န့ၣ် သုကဘၣ်ပာ်ဖျါထီၣ်ဒ်သိးယၤ, ကဲကဲန့ၣ်မး သုကဘၣ်ကွၢ်ဝဲဒၣ် ခိၣ်နၢ်တဂၤအံၤအကံၢ်အကၠီလၢလၢ အမၤတၢ်ကမၣ်န့ၣ် အၢၣ်လီၤဘူးဧါ, ကဲခိၣ်နၢ်လၢလၢ ဟံးအတၢ်ကမၣ်ဘူးဧါ, ကဲခိၣ်နၢ်လၢကွၢ်ဆၢၣ်မဲာ်တၢ်ကမၣ်ဘူးဧါ, ခိၣ်နၢ်မ့မ့ၢ်ကဲလၢ နသုတဲအတၢ်ကမၣ်အိၣ်မနုၤ တဲဖျါထီၣ် အၢၣ်လီၤသး တဲဒူဒူ explain ဒူဒူ, ခိၣ်နၢ်ဝဲန့ၣ် အတၢ်ကမၣ်အိၣ်နာ်က့ သုကွၢ်ကပာ်အီၤသ့, အတၢ်ကမၣ်အိၣ်နာ်က့န့ၣ် သုပာ်ဒိၣ်ပာ်ထီၣ် သုပာ်လၢခိၣ်နၢ်အလီၢ်သ့, မ့မ့ၢ်လၢခိၣ်နၢ်လၢလၢ အတအၢၣ်လီၤအတၢ်ကမၣ်ဘၣ်လ့ၤတက့ၢ်, မၤသးမလီၢ်လ့မလီၢ်စၢ်နီတလီတီတလီန့ၣ် ပှၤဒ်န့ၣ်န့ၣ် ကစဲးလဲၤခါဆူညါအဂီၢ်န့ၣ် သုကဘၣ်ဆိကမိၣ်တၢ်ဖးထီညါ, အမ့ၢ်တဲလီၤသးလၢပှၤတဂၤခံဂၤအမဲာ်ညါ ယတမၤလၢၤဘၣ်လၢခံနာ်က့န့ၣ် ဆိကမိၣ်တဂ့ၤ, တၢ်လၢပှၤကညီခိၣ်နၢ်န့ၣ် မၤတၢ်လၢပှၤကိးဂၤဒဲးအကျါန့ၣ် ကဘၣ်ပာ်ဖျါအသးလၢပှၤကိးဂၤဒဲးအကျါလီၤ. အဝဲန့ၣ်န့ၣ် ဟံးန့ၢ် အဃိန့ၣ် သုကဘၣ်သ့ၣ်ညါ, သုဟဲအိၣ်လၢထံချၢကီၢ်ချၢ, သုဟဲအိၣ်လၢ Norway, သုဟဲအိၣ်လၢ Canada, သုဟဲအိၣ်လၢအဝဲ American, သုဟဲအိၣ်လၢ Finland, ပှၤယွ့ခိၣ်ယွ့နၢ်န့ၣ် ပှၤလဲၤကွၢ်မတၤဒ်လဲၣ်. ပှၤယွ့ခိၣ်ယွ့နၢ်န့ၣ် ပှၤကွၢ်ဒၣ် character, ပှၤတဂၤန့ၣ်ကဲပှၤဒ်လဲၣ်တကလုာ်လဲၣ်. နကဲထီၣ်ခိၣ်နၢ်လၢအနံၣ် 60 ဘျဲၣ်နာ်က့ ပှၤက့ၤကွၢ်ဒၣ်နၤလၢ နသးစၢ်ခါနံၣ် 20, 20 ဘျဲၣ် 30 သ့ၣ်တဒူၣ်န့ၣ်, ဖဲန့ၣ်အဆၢကတီၢ်န့ၣ် နကဲဝဲဒၣ်သးစၢ်တဂၤလၢ သူၣ်ချ့သးချ့, နကဲဝဲဒၣ်သးစၢ်တဂၤလၢမၤကမၣ်တၢ်သ့, အါန့ၣ်န့ၣ်ပှၤက့ၤ အဝဲဒၣ် ကွၢ်ကဒါနၤလၢန့ၣ်, အဃိန့ၣ် ဒ်သိးဒီး Facebook နာ်က့န့ၣ် ခဲခဲအံၤမး အတၢ်ကမၣ်မး တဲမ့ၢ်တဘူၣ်ဘၣ်တခီန့ၣ် ခါဆူညါ ခ ခါဆူညါခိၣ်နၢ်ဒ်န့ၣ်တဂၤန့ၣ် သုကပာ်ထီၣ်ဒ်လဲၣ်ဒီး သုကပာ်လုၢ်ပာ်ပှ့ၤဒ်လဲၣ်ဒီး တၢ်ဒိတၢ်တဲာ်ဖဲလဲၣ်တခါလၢသုကကွၢ်လိလဲၣ်မ့ၢ်ဧါ. တဲယၤ တဲယၤ, ခဲခဲအံၤန့ၣ် leader န့ၣ် အိၣ်မျိုးမျိုး, အါတက့ၢ်လၢဖူစံး leader, ပှၤလံၣ်ခိၣ်နၢ်လဲၣ်လဲၣ်လီၤ. မ့ၢ်ထံၣ်ပှၤလံၣ်န့ၣ် အမါသးပှၢ်န့ၣ်တထံၣ်လၢၤဘၣ်. မ့ၢ်ထံၣ်ပှၤလံၣ်န့ၣ် အမဲာ်သၣ်ချံန့ၣ် ဘံကွံာ်, အသူၣ်မုာ်အသးမုာ်သးထွဲဝဲထံၣ်န့ၣ် ဝံၤန့ၣ်တုၤလၢမၤဘၣ်ဒီးတဘျီထံၣ်န့ၣ် ကဲထီၣ်ဝဲဒၣ်လၢ ထွံၣ်ဘၣ်ကၠီန့ၣ် တဝံၤဘၣ်မးမး ပှၤတသ့ၣ်ညါဘၣ်မးမး မါသးပှၢ်တသ့ၣ်ညါဘၣ်မးမး အတၢ်တဝံၤဘၣ်. အဃိသတးန့ၣ် အဃိသတးန့ၣ် ယကတဲသု, ဘၣ်ဃးဒီးယတဲ Facebook အဂ့ၢ်န့ၣ် ပှၤမ့ၢ်တနၢ်ပၢၢ်လၢ ဘၣ်မနုၤအဃိသတးလၢယတဲဘၣ်လဲၣ်န့ၣ် ဟဲဝံၤလၢယကျါတက့ၢ်နီၤ. နသုလီၢ်ကီခိၣ်နၢ်လၢအဂ့ၤမ့ၢ်ယၤ, သုလီၢ်ကီခိၣ်နၢ်လၢဟ့ၣ်တၢ်ဒိတၢ်တဲာ်လၢအမ့ၢ်အတီ, ခိၣ်နၢ်လၢ strong, ခိၣ်နၢ်လၢအဂံၢ်ဆူၣ်ဘါဆူၣ်, ခိၣ်နၢ်လၢအဝဲဒၣ် အတၢ်ကမၣ်အိၣ်တူၢ်လိာ်ဝဲတဒူၣ်န့ၣ်မ့ၢ်ယၤ, တကဲန့ၣ်မ့ၢ်ပှၤကညီန့ၣ် ပကိးလၢပှၤကညီသ့တမ့ၢ်ယၤ. ဒ်န့ၣ်လီၤ. စကဲမူတဲ Facebook န့ၣ်လၢ ကဲန့ၣ်လီၤ. Facebook န့ၣ် ပကတဲလၢအတၢ်ကူၣ်ဘၣ်ကူၣ်သ့တအိၣ်ဘၣ်တမ့ၢ်ဘၣ်. အိၣ်, အသူဝဲအလီၢ်တဘၣ်ဘၣ်. Facebook န့ၣ် ပကတဲလၢ အ leadership skill တအိၣ်ဘၣ်. အအိၣ်, အသူဝဲ over. Facebook န့ၣ် ပကတဲလၢတကျၢၤသံတကျၢၤခီနီတမံၤဘၣ်. ကျၢၤ အတၢ်ပာ်သူၣ်ပာ်သးတဂ့ၤဘၣ်. တၢ်သ့ၣ်တဖၣ်န့ၣ်န့ၣ် က့ၤထုးလီၤကဒါအီၤ. ဒီးပှၤပိာ်မုၣ်လၢအဲၣ်ဘၣ်အီၤဒီး အအဲၣ်ဘၢဝဲတဂၤန့ၣ်နာ်က့န့ၣ်, ယအဲၣ်ဒိးတဲအီၤလၢ နၤန့ၣ် very lucky woman လီၤ. နကဲပိာ်မုၣ်လၢတၢ်ဘူၣ်ဂ့ၤတဂၤလီၤ. ဘၣ်သ့ၣ်နသးကဘၣ်ဖှီၣ်, ဘၣ်သ့ၣ်နကဟီၣ်ဘၣ်, ဘၣ်သ့ၣ်နသူၣ်ကစိာ်သးကစိာ်, the price already pay off. The price already pay off. အဃိသတးန့ၣ် ခါဆူညါ ယဆၢမုၢ်လၢ်လၢ န next partner န့ၣ် အက better than Facebook လီၤ. Facebook န့ၣ် အကဲပှၤကညီတဂၤလၢအ control ပှၤညီလီၤ. Facebook န့ၣ် တမ့ၢ်ပှၤကညီလၢကဆီၣ်လီၤသးလၢပှၤဖီလာ်တအိၣ်ဘၣ်. အဃိသတးန့ၣ် ပှၤပိာ်ခွါဒ်န့ၣ်တဂၤန့ၣ်န့ၣ် နပူၤလီၤန့ၣ် နကဘၣ်သးခု. အန့ၣ်န့ၣ် စကဲမူတဲအၢတဲသီ, စကဲမူတဲအၢတဲသီတမ့ၢ်ဘၣ်. ခီဖျိလၢအဝဲပာ်သဲးသးလၢထံရူၢ်ကီၢ်သဲးဒီး သူဝဲဒၣ် ယမ့ၢ်ကညီအမံၤလၢအ studio ဝံၤန့ၣ် သူဝဲဒၣ်ပှၤကညီဖိ, ပှၤကၠိဖိ, ကညီဒီတကလုာ် လၢ KNU ခိၣ်နၢ်အကျါ ကဲဝဲဒၣ်ခိၣ်နၢ်တဂၤအဃိသတးန့ၣ် ဒီးအဝဲကဲဝဲဒၣ်သးစၢ်တဂၤ, ခါဆူညါန့ၣ် ခါဆူညါန့ၣ် ဒ်သိးဒီးတလဲၤသး အတၢ်အိၣ်မူဝဲသကဲးပဝး, တမံၤဂ့ၤတမံၤဂ့ၤ ကမၤဂ့ၤထီၣ်က့ၤဝဲဒၣ်, ဒီးဘၣ်မနုၤအဃိသတးလၢယတဲ, ယသ့ၣ်ညါတၢ်အံၤတလါခံလါ ဘၣ်မနုၤအဃိသတးလၢယတဲဘၣ်လဲၣ်. ယအဲၣ်ဒိးထံၣ်ဝဲဒၣ် how strong he is to be a leader. အကကဲ leader တဂၤလၢ အဂံၢ်ဆူၣ်ဘါဆူၣ်ထဲလဲၣ်, ဒီးအကတီကလိၤထဲလဲၣ်, ဒီးအတၢ်ကမၣ်အိၣ်အၢၣ်လီၤဝဲဒၣ်ကဘူၣ်ထဲလဲၣ်, ပဘၣ်သးထံၣ်ယဲန့ၣ်အဃိသတးန့ၣ် ပတဲလီၤ. ဘၣ်ဆၣ်သနာ်က့ Facebook န့ၣ် it's not like that. He cannot be the leader at all. အဃိသတးန့ၣ် leader န့ၣ် သုကဘၣ် Does she deserve better? She does. She deserve better than what Facebook. Better. ကဲသးဒီး Facebook ပှၤပိာ်မုၣ်မ့ၢ်လဲၤအဲၣ်အီၤတဂၤဂ့ၤတဂၤဂ့ၤ ယကတဲသု, တၢ်လၢ Facebook ကဘၣ်တူၢ်ဘၣ်, တၢ်လၢအမါကဘၣ်တူၢ်ဘၣ်န့ၣ် မနုၤလဲၣ်နသ့ၣ်ညါ, တၢ်ကဲဆူးတဲဆါ, အဘၣ်လဲၣ်, အဝၤန့ၣ် ပာ်ဒိၣ်ပာ်ထီလိာ်သး ဟးအီၣ်ကျိၣ်အီၣ်စ့ ဟးလံၣ်အီၣ်လီတၢ်, ဘီဒုန့ၣ် ပှၤကတဲလၢက့ၤဒိးအီၣ်ဘၣ်လၢဖိ က့ၤဒိးအီၣ်ဘၣ်လၢမါ, ဘီဒုန့ၣ် အဝဲဒၣ်အမါနာ်က့န့ၣ် အီၣ်အဝၤစ့ အဝၤက့ၤကၠီၤစ့န့ၣ် လဲၤန့ၢ်ဖဲလဲၣ် မတၤဒုဖဲလဲၣ်န့ၣ် တသ့ၣ်ညါဘၣ်. အဝဲဒၣ်ကဲအံၤကဲနုၤ, အဃိန့ၣ် ကဘၣ်ထံးနီၣ်ဆိလၢအဝဲသ့ၣ်ဒံး. ကဲသးဒီးလၢ Facebook အမါဝဲၢ်ကိန့ၣ် ပူၤလၢအီၤန့ၣ် နဘၣ်သးခု, တၢ်စံးတၢ်ကတိၤတၢ်တရီတပါသ့ၣ်တဖၣ်န့ၣ် ပူၤဝံၤလၢအီၤလံ. ပှၤဘၣ်သးဖီၣ်ထီၣ်က့ၤလၢနလီၢ်, ဟ့ၣ်လီၤ, ဟ့ၣ်လီၤဒီးတၢ်နံၤကမှံ, တဘၣ်ဟ့ၣ်လီၤလၢအဝဲဒၣ် တၢ်ဟီၣ်တၢ်ယၢၤတၢ်သူၣ်ဒိၣ်သးဟ့တဂ့ၤ. အဘၣ်လဲၣ်န့ၣ် တၢ်လၢနတူၢ်ဘၣ်န့ၣ် ပှၤကညီတဂၤန့ၣ် ကဲသိး Facebook အတၢ်အိၣ်မူန့ၣ် control man, အကဲပိာ်ခွါတဂၤလၢအ control ဝဲဒၣ်ပိာ်မုၣ်, အကဲပိာ်ခွါတဂၤလၢဟ့ၣ်လီၤပိာ်မုၣ်အတၢ်ခွဲးတၢ်ယာ်, အဝဲ လၢလၢပှဲၤပှဲၤဘၣ်. တၢ်လၢအတစဲးဘၣ်နလဲၤမၤပၠးစၢ်မး, Facebook အခိၣ်လ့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  နလီၤထဲးလၢပျီ, တၢ်လၢနတစဲးဘၣ်, အဝဲဒၣ်နလဲၤမၤပၠးဝဲမး, အဝဲဒၣ်နၢ်ဒ့ခံကဖိကဖိနတဖးထီၣ်လၢကျဲ အဝဲဒၣ်န့ၣ် ဘၣ်မနုၤအဃိလၢယတဲ Facebook လဲၣ်, ခီဖျိလၢ leadership ဘၣ်မတၤဒ်အဃိသတးလဲၣ်န့ၣ် ပထံၣ်လၢပှၤသးစၢ်သ့ၣ်တဖၣ်န့ၣ် အဲၣ်ဘၣ်အီၤအါ, တၢ်လၢပကဲခိၣ်နၢ်နာ်က့န့ၣ် ပ quality ကဘၣ်အိၣ်, ပ character ကဘၣ်ဂ့ၤ ကဲသိးဒီး India အဝဲဒၣ် integrity is the quality of being honest and trustworthy and living without deception or deception. ဝံၤလီၤဒ်န့ၣ် အဝဲဖဲအံၤန့ၣ် တၢ်လၢ integrity န့ၣ် အိၣ်ဝဲဒၣ် နွံထံၣ်, တၢ်လၢပကဲခိၣ်ကဲနၢ်, ပကဲခိၣ်ကဲနၢ်န့ၣ် တၢ်လၢပဘၣ်ဟံးဃာ်လၢပှၤန့ၣ် အိၣ်ဒီဒူၣ်, ပကဘၣ်ထ့သ့ပသး position တခါလၢလၢ နကလဲၤထိၣ်သတြီၤဝဲ Facebook န့ၣ် ကဲကဲသုဟးထိၣ်သတြီၤလၢၤဘၣ် ပတီၢ်မုၣ်ဖိလၢအဲၣ်ဘၢဖိအဲၣ်ဘၢမၤယိယိဖိတဂၤ သုလဲၤထိၣ်သတြီၤတသ့ဘၣ်. အဝဲကဲဝဲဒၣ် leader, အဝဲကဲဒၣ်ခိၣ်နၢ်တဂၤလၢကီၢ်သူလ့ၤအပူၤ, အဃိသတးန့ၣ် သုကလဲၤထိၣ်သတြီၤသးအီၤလၢအီၤလၢ ဃဲသဲခွါတဂၤလီၤ. သုကလဲၤထိၣ်သတြီၤအီၤလၢ ပှၤပတီၢ်မုၣ်ဖိလၢအဲၣ်ဘၢဖိအဲၣ်ဘၢမၤမုၢ်ဆ့ၣ်မုၢ်ဂီၤတဂၤ သုလဲၤတဲတသ့ဘၣ်. နသုလဲၤထိၣ်သတြီၤတသ့ဘၣ် ပှၤကညီဖိ. တၢ်လၢနကဲခိၣ်နၢ်န့ၣ် နကဘၣ်ဒီး respect the privacy of colleague in private conversation နီၤ. အတၢ်တအိၣ်နီတမံၤမံၤဘၣ်. အဝဲလဲၤလၢ တလဲၤ အဝဲလဲၤလၢသုးက့ယဲၢ် အဝဲတဲဝဲညီဒိတၢ်ဂီၤတန့ၢ်ဘၣ်. အဒိအ like တဂၤလီၤ ပှၤဟဲဃုာ် like တန့ၢ်ဘၣ်. ပှၤဟဲဃုာ်မ့ၢ် like ဟီဒုး သးကိးလၢဒုၣ်ဒါကထံၣ် အ like ဟီဒုးဒုၣ်ဒါတထံၣ်အီၤ. Communicate honestly. အတ honest ဘၣ်နီၤ ခဲအံၤန့ၣ် leader တသ့ဒံးဘၣ် ခံထံၣ်လံ. Taking responsibility for your action. နကဘၣ်ဟံးနမူဒါတၢ်လၢနမၤန့ၣ် ဝဲ Facebook တအိၣ်ဘၣ်. Making promise you keep. တၢ်လၢနတဲန့ၣ် နကဘၣ်ဟံးဃာ်, တၢ်လၢနအၢၣ်လီၤပာ်န့ၣ် နကဘၣ်မၤပာ်နီၤ. Supporting your organization values with or without recognition နီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲ support နာ်က့ ဝဲ support ပှၤညီလၢလၢဝဲစဲးဝဲလီၤ. ပှၤညီလၢအဝဲတစဲးန့ၣ် Facebook support ဧါ တ support ဘၣ်. No leader skills. Okay. Six, acknowledging your colleague when they perform high quality work. ကဲသိးဒီးလၢပှၤကညီတဂၤ မ့ၢ်မၤတၢ် social media မ့ၢ်ဂ့ၤ ခဲကဲပဝဲပှၤကညီဖိန့ၣ် မၤအီၣ်တၢ်လၢ social media ဒီးပှၤကညီလၢအမၤသကိးတၢ်လၢအီၤ လၢဝဲ Facebook က promote ဝဲဒၣ် ဝဲ Facebook acknowledging ဝဲဒၣ်လၢ အိ ပှၤတဂၤအံၤန့ၣ် အမၤဝဲဒၣ် social media ခဲအံၤန့ၣ် လဲၤထီၣ်လဲၤထီဂ့ၤမး, အဝဲဒၣ်ကဲသးစၢ်တဂၤလၢအဂ့ၤလီၤ. ဘၣ်ဒ်န့ၣ် ပှၤတဂၤအံၤန့ၣ် ကဲအစိၤလၢအဂ့ၤလီၤ. သုနၢ်ဟူ Facebook acknowledging people အိၣ်ကဧါ, လၢကညီဖိအကျါန့ၣ် not at all. So all the leadership skills that I'm talking about, he has none. So how you supposed to be put him in that leadership position and management position? No way. Understand? Be trustworthy. နဘၣ်ကဲပှၤကညီတဂၤလၢပှၤနာ်အီၤနာ်သ့, ဘၣ်ဆၣ်သနာ်က့ အဝဲပှၤနာ်အီၤလံ တၢ်လၢ Facebook န့ၣ် ပှၤနာ်အီၤလၢတၢ်ဖံးတၢ်မၤတၢ်လဲၤတၢ်က့ၤ, ဘၣ်ဆၣ်သနာ်က့ ပှၤတၢ်နာ်သ့ၣ်တဖၣ်န့ၣ် အမၤဟးဂီၤက့ၤဝဲနထံၣ်ဧါ. အဃိန့ၣ် ခိၣ်နၢ်န့ၣ်လၢအကံၢ်အကီန့ၣ် ကဘၣ်အိၣ်လၢပှဲၤဒီး တၢ်သ့ၣ်တဖၣ်လၢယတဲအံၤန့ၣ် အဃိသတးန့ၣ် Facebook, you want to know how to be the leader, you need to take the notes. နလဲၤလၢ Google သ့, နလဲၤလၢအဝဲဒၣ် အဝဲ leadership skill, management skills book န့ၣ် you need to go back and study. နကဘၣ်ထီၣ်ကဒါကၠိဘၣ်ဃးဒီး management, နဘၣ်ထီၣ်ကဒါကၠိဘၣ်ဃးဒီး အဝဲဒၣ် leadership skills ဘၣ်မနုၤအဃိသတးလဲၣ်န့ၣ်, တၢ်လၢပကျၢၢ်လံနာ်က့န့ၣ် ပမ့ၢ်မၤလိန့ၣ် အါထီၣ် တၢ်လၢပှၤကိးဂၤဒဲးန့ၣ် အိၣ်လၢသရၣ်. တၢ်ကူၣ်ဘၣ်ကူၣ်သ့လၢနမၤလိလၢနီၣ်ဝ့န့ၣ် high school လီၤ, high school is nothing. နတထံၣ် real reality ဒံးဘၣ်. အဃိန့ၣ် အအံၤန့ၣ် လၢဝဲဒၣ်န့ၣ် accountability and integrity leader. တၢ်လၢလၢဟဲ ကဲထီၣ်ခိၣ်နၢ်တဂၤ ပှၤက ပကတဲလဲၣ် accountability န့ၣ် ပကတဲလၢ ပနကဲထီၣ်ခိၣ်နၢ်တဂၤလၢပှၤကဒိးသန့ၤသးလၢနၤဒီး နကဲထီၣ်ခိၣ်နၢ်တဂၤလၢအလုၢ်ဒိၣ်ပှ့ၤဒိၣ်လၢလၢ ပှၤက ပကတဲလဲၣ် ပှၤသူနၤသ့ အိၣ်ဒီးအလုၢ်အပှ့ၤန့ၣ် နကဘၣ်ကဲဒၣ် great leader hold themselves accountable first and then foremost. ဘၣ်မနုၤအဃိသတးလဲၣ် လၢန position အဃိသတးန့ၣ် နကဘၣ် ထီဘိန့ၣ် နကဘၣ်ကွၢ်ဒီးပှၤကညီလီၤ. နမၤတၢ်လၢပှၤကညီ နကဘၣ် ထီဘိန့ၣ် နကဘၣ်ဟ hold န self န့ၣ် very accountable လီၤ, very accountable လီၤ. အဃိသတးန့ၣ် they own their own mistake အဝဲတဲ they own their mistakes အၢၣ်လီၤအတၢ်ကမၣ် and they don't make excuse အတဟးတဲပူၤဖျဲးသးဘၣ် န့ၣ်ခိၣ်နၢ် In addition, they demonstrate integrity. တၢ်လၢ integrity န့ၣ် မ့ၢ်မတၤဒ်လဲၣ် ယတဲပၠးဘၣ်နၤဖဲမုၢ်ကဝံၤလံ နတဲကလီၤဘၣ်အဃိသတးန့ၣ် integrity is about being honest and consistent in your own words and action. တၢ်လၢပမၤန့ၣ် ပကဘၣ်ဟံးန့ၢ် တၢ်လၢပမၤန့ၣ် ပကဘၣ်မၤ, တၢ်လၢပမၤဘူၣ်န့ၣ် ပတူၢ်ကဘၣ်ဘူၣ် fees pay သဲသဲကွၢ်ယၤ, မ့ၢ်ကွၢ်ယၤန့ၣ် congratulations to you. Leaders who stick to their guns are the one who really earns people trust. ခိၣ်နၢ်လၢလၢအတၢ်ကမၣ်အိၣ်အၢၣ်လီၤသး, ခိၣ်နၢ်လၢအတီဒီးအတၢ်စံးတၢ်ကတိၤ, ခိၣ်နၢ်လၢအမၤတၢ်လၢအဂ့ၤကတၢၢ်န့ၣ် ထီဘိန့ၣ် အဝဲဒၣ်ပကတဲလဲၣ်, အတဲဒၣ်မ့ၢ်ဝံၤန့ၣ် အမၤပိာ်ထွဲဝဲလီၤ. Not only to keep their promise. နသ့ၣ်ညါ fees pay အဃိသတးန့ၣ် fees pay က့ၤထီၣ်ကဒါကၠိဘၣ်ဃးဒီး leadership skills တၢ်ကမၣ်လၢပမၤဝံၤန့ၣ် ဝံၤလံ သးပ့ၤနီၣ်ကွံာ် အဝဲန့ၣ်န့ၣ် နနီတဂၤတဲနၤလီၤ. လၢနတၢ်ပာ်ဆံးနနီအဖီခိၣ် န knowledge န့ၣ် တၢ်လၢပှၤကညီတဂၤတဂၤန့ၣ် အ knowledge တဒ်သိးဘၣ်, အ experience တဒ်သိးဘၣ်, အတၢ်သ့ၣ်ညါနၢ်ပၢၢ်တဒ်သိးဘၣ်, အဒိၣ်လၢ environment တဒ်သိးဘၣ်. တၢ်တခါန့ၣ်န့ၣ် အိၣ်လၢနခိၣ်နူာ်ပူၤထီဘိ, တဘၣ်မ့ၢ်လၢနဆိကမိၣ်လီၤသးလၢယအိၣ်လၢ Norway ယအိၣ်လၢထံချၢကီၢ်ချၢ ယသ့ၣ်ညါတၢ် ယက့ၤလီၤဘျီန့ၣ် ပှၤတဒုးနၤ, no, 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 no. ပှၤကညီတဂၤမးတဟးတဲဟးဂီၤပှၤကညီဘၣ်. ကဲသိးယတဲ fees pay န့ၣ် မ့မ့ၢ်ယတဲဟးဂီၤန့ၣ် just get on the live and then be a man talking, talk about it, explain about it. နမၤတၢ်လၢနထံကီၢ်ဒီးပှၤကလုာ်အဂီၢ် နကဲ leadership ဒီတဂၤ, နအၢၣ်လီၤနတၢ်ကမၣ်တဘူၣ်ဘၣ်, နကဲ leadership ခါဆူညါ ပှၤကဘၣ်သူနၤလၢကျဲမနုၤလဲၣ်, ပှၤကဘၣ်လဲၤသူနၤလၢဃဲသဲယိာ်ဂီၢ်ဧါ မ့ၢ်ဧါ. ပှၤကညီလၢအံၤ နသုအိၣ်ဃူ fees pay မုၢ်တနံၤအမ့ၢ်အၢၣ်လီၤအသး, နသုကမၤကဲလဲၣ်, သုနာ်က့သုမဲာ်ဆှးတသ့ဘၣ်, ဒ်သိးဒီး fees pay လီၤ. ကဲသိးဒီးသုတဲလၢယဃၣ်ဒၣ်မတၤဒ်မဲာ်ဆှးတသ့ဘၣ်, မဲာ်ဆှးလီၤသုကစၢ်သးန့ၣ်, တၢ်တမ့ၢ်တၢ်တတီဘၣ်န့ၣ် သုဟးအိၣ်ဃူ. ယဲယတဲရှင်းရှင်းလီၤ, ယတဲဒၣ်မ့ၢ်ကမၣ်န့ၣ် ယ apologize, I don't care. နဆိကမိၣ်လၢယတဲအီၤညီမ့ၢ်ကမၣ် ယကမဲာ်ဆှးလၢယကတဲအီၤလၢလၢခိၣ်လၢ အဝဲန့ၣ်မး, အဝဲဒၣ် အဝဲန့ၣ်, အဝဲ ပတမၤသးကဲန့ၣ်ဘၣ်. တၢ်လၢပမၤန့ၣ် ပဟံးမူဒါဘူၣ်လီၤ. တၢ်လၢပမၤန့ၣ် ပဟံးမူဒါဘူၣ်လီၤ. န့ၣ်မးပကဲပိာ်မုၣ်လီၤနီၤ, ပတၢ်န့ၣ်အပျၢ်. ဝဲန့ၣ်န့ၣ်အဖျၢၣ်, အဖျၢၣ်မးဟံးမူဒါတဘူၣ်ဘၣ်န့ၣ် သုကလဲၤပာ်ထီၣ်ခိၣ်နၢ်ဖဲလဲၣ်တဂၤလဲၣ်. Hey, think about that. အယအၢၣ်လီၤအတၢ်ကမၣ်, အတဲအီၤနီၢ်စကဲမူတဲဒၣ်န့ၣ် ကဲအံၤကဲနုာ်, အဘၣ်အကမၣ် ရှင်းပြ မ့ၢ်ဘူၣ်န့ၣ် ကဲပိာ်ခွါလၢပပာ်လုၢ်ပာ်ပှ့ၤသ့လံ. ကဲခိၣ်နၢ်လၢပထံၣ်လၢအီသးစၢ်တဂၤအံၤဒီး အတၢ်ကမၣ်အိၣ်န့ၣ် ခိၣ်နၢ်တဂၤအတၢ်ကမၣ်အိၣ်န့ၣ် အအၢၣ်လီၤအတၢ်ကမၣ် ဟံးမူဒါလၢပှဲၤမၢ် ပကွၢ်ကပၤ မ့ၢ်ဧါ. အဝဲန့ၣ် စကဲမူ suggestion လီၤ. တၢ်ဟ့ၣ်ကူၣ်ဟ့ၣ်ဖးလီၤ. အအံၤဒ့မုၣ်သဲသဲနာ်က့န့ၣ် အဝဲကဲပိာ်မုၣ်လီၤ, အိၣ်လၢအသူးသ့ၣ်အလၤကပီၤ. ပှၤဝၤန့ၣ် ပဟံးဘၣ်လံ ဟံးအီၤဟံးဝံၤလံဒီး ပှၤမါတဟံးလၢၤက့ၤဒီး ပဘၣ်ဟံးဝဲဒၣ်န့ၣ် မၤတဘၣ်ဘၣ် တလၢလံ. တၢ်တဲအိၣ်န့ၣ်တဲခီ တဘၣ်မ့ၢ်လၢလၢ သုမ့ၢ်ပာ်ဘၢကဘၢတဂ့ၤ. တၢ်လၢပှၤမံၤဟူသၣ်ဖျါန့ၣ် ပှၤမံၤဟူသၣ်ဖျါကဘၣ်ပာ်ဖျါထီၣ်လီၤ. သဲသဲန့ၣ်မ့ၢ်အတၢ်အဲၣ်တီအိၣ်, အတၢ်အဲၣ်တီန့ၣ်အမံၤအကဲအစိာ်ဒီးက့ၤလီၤ. အလီၤဖးဝံၤန့ၣ် အိၣ်ဒံးလၢအိၣ်မဟါတဂၤဒံး. အတၢ်အဲၣ်တီအိၣ်မ့ၢ် ဒီးအတၢ်အဲၣ်တီအိၣ်ဒီးတၢ်ဂ့ၢ်တၢ်ကျိၤထီၣ်တဘၣ်ဘၣ်အံၤဒီး, အတၢ်သဲသဲန့ၣ် တၢ်အဲၣ်တီလီၤ. အဝဲဒၣ်အတမ့ၢ်ဘၣ်, အယၤအိၣ်လၢယၤလီၤ, တဲသု. ဘၣ်လီၤဘၣ် be quiet. တဘျီတခီၣ်နာ်က့ ပှၤကညီလၢအယိန့ၣ် သုကဘၣ်ပလီၢ်သုသးနီၤ. ယဲယထီၣ်ကၠိလၢညါခါန့ၣ် ယသကိးမုၣ်လၢအကွၢ် အကူဒၣ်တဖံးတဖၣ်တဒူၣ်န့ၣ် အတဲတီအိၣ်တဂၤလီၤ. တဂၤဒီးတဂၤလီၤ. မ့မ့ၢ်လၢယိယိဖိကူနံၣ်တဒူၣ်န့ၣ် ခိၣ်သၣ်ဃံဆူၣ်ဖးထီတဒူၣ်န့ၣ်ယါ, ကူနံၣ်ခိၣ်သၣ်ဃံဆူၣ်ဖးထီတဒူၣ်န့ၣ် အထၢၣ်ပူၤန့ၣ် ဖိသၣ်ခွါလံၤလဲလဲ, ဖိသၣ်ခွါလံၤန့ၣ် တဘ့ၣ်န့ၣ်တဂၤလီၤ, တမ့ၢ်လၢတဂၤဃီဘၣ်. အဃိသတးန့ၣ် သုကဘၣ်ဆိကမိၣ်, ပှၤကညီလၢအဆဲးဃံဆဲးလၤသး, တမ့ၢ်လၢယဆဲးဃံဆဲးလၤသးအဃိ ယတဲတမ့ၢ်ဘၣ်နီၤ. ပှၤဆဲးဃံဆဲးလၤသးလၢ အချီးထ့သးတန့ၢ်ဘၣ်အိၣ်. တၢ်မ့ၢ်သးအါတက့ၢ်န့ၣ် ပှၤကညီလၢအဆဲးဃံဆဲးလၤသးန့ၣ် ပှၤပာ်ဆံးဝဲ. ပှၤကညီလၢယိယိဖိန့ၣ် ပှၤအဲၣ်ဒိးတဲအီၤဝဲအဂ့ၢ်, ပှၤပာ်, ပှၤအဲၣ်ဒိးပတြၢၤဝဲ. ယတလံၣ်သုဘၣ်တၢ်လီၢ်ကိးတီၤဒဲးလီၤ. အဝဲဒၣ် နလဲၤဒ်အီၤတချံချံတချဲချဲ ပှၤကွၢ်နါဆါမဲာ် ပှၤလံဒိၣ်လံမဲာ် တနီၤနီၤန့ၣ် အခးဝ့ၤတ့ၢ်အမဲာ်သၣ်ချံတကျ့တ့ၢ်မးအိၣ်ဒံး. မ့မ့ၢ်လၢပှၤယိယိဖိတဂၤန့ၣ် ပှၤပတြၢၤတပှၢ်ကတၢၢ်န့ၣ် ပှၤထးခိၣ်ထံတဘှဲပၢၤ တုၤလၢပှၤမဲာ်သွံၣ်မးအိၣ်ဒံး. လၢခံန့ၣ် ပှၤကညီလၢအမံၤထီၣ်သၣ်လီၤ ပှၤကညီလၢအရးကတၢၢ်န့ၣ် လဲၤသ့ၣ်ညါလၢပှၤယိယိဖိတဂၤ ဒီဒူၣ်လီၤ. အဃိန့ၣ် တၢ်လၢပှၤကညီန့ၣ် ဂ့ၤကတၢၢ်လၢသုတဘၣ်လိာ် အဝဲဒၣ် သုတဘၣ်လိာ်ကွၢ်လၢအဃၢၤဘၣ်, သုတဘၣ်လိာ်ကွၢ်လၢအကူအကၤဘၣ်, သုတဘၣ်လိာ်ကွၢ်လၢအမ့ၢ်ကၢ်ဘၣ်, သုတဘၣ်လိာ်ကွၢ်လၢအတၢ်အိၣ်တၢ်ဆိးဘၣ်, သုတဘၣ်လိာ်ကွၢ်လၢအဟံၣ်အဃီဘၣ်. ကွၢ်လၢပှၤတဂၤတဂၤန့ၣ် အတၢ်ပာ်သူၣ်ပာ်သး အတၢ်အိၣ်တၢ်ဆိးန့ၣ် ပှၤကညီတဂၤန့ၣ် အပာ်ဖျါထီၣ်ဝဲဒၣ်အ character န့ၣ်လၢအတၢ်ပာ်သူၣ်ပာ်သးလီၤ. ပှၤတဂၤန့ၣ် အတၢ်ပာ်သူၣ်ပာ်သးဂ့ၤဝဲ ပှၤတဂၤန့ၣ် အတၢ်ပာ်သူၣ်ပာ်သးဂ့ၤဝဲ အတၢ်အိၣ်မူန့ၣ်ဂ့ၤဒီတဂၤလီၤ. အဃိသတးန့ၣ် ယဲယၤန့ၣ် ထီဘိန့ၣ် ပှၤ judge ယၤ by looking, ပှၤတဟဲရ့ယၤဘၣ်, ပှၤထံၣ်ယၤန့ၣ် ပှၤ judge ယၤတထံၣ်ဃီလီၤ. It's okay, it's okay. ဘၣ်မနုၤဃိသးလဲၣ်, ယတူၢ်လိာ်လီၤ. ယအိၣ်ယဲယဲအံၤဒီးပှၤတဲယၤဝဲဒၣ်န့ၣ်, ယအိၣ်မ့ၢ်သ့ပှၤတတဲယၤဘၣ်, မ့ၢ်ဧါ. လၢခံမးအဝဲသ့ၣ်ဟဲရ့လၢယၤန့ၣ် မ့ၢ်ထံၣ်က့ၤယတၢ်ဂ့ၤဘျီ မ့ၢ်ဟဲဃုသ့ၣ်ညါက့ၤယၤ, အီ သ့ၣ်ညါစကဲမူ, အီ စကဲမူန့ၣ်တကဲန့ၣ်ဘၣ်, အဝဲသ့ၣ်ဒၣ်ဝဲန့ၣ် အဝဲသ့ၣ်ကစၢ်ဆ့ဝဲဒၣ်အ mind လီၤ. You don't force people, နတဘၣ်လိၣ်မၢဆူၣ် people ဘၣ်. တၢ်သးနမ့ၢ်တဲယၤဒီးယတဲနၤလီၤ. နဘၣ်သးယိမ့ၢ်ဧါ, နအဲၣ်ဒိးတဲလၢယဆဲးကျဲ နအဲၣ်ဒိးတဲလၢနယိ, ယိလၢဆဲးကျဲကယါလိာ်သးယါပၠး. အဃိသတးန့ၣ် ဒီပုၢ်ဝဲၢ်သ့ၣ်ဧၢ, အဝဲဒၣ်ပတဲတၢ်ကစီၣ်အံၤန့ၣ် ပတဲဘၣ်ဃးလၢ ပတဲ Facebook န့ၣ် တမ့ၢ် personal ဘၣ် ယအဲၣ်ဒိးတဲသုန့ၣ်နီၤ, ဘၣ်ဃးဒီးလၢအတၢ်ဖံးတၢ်မၤခီ ဒီးပှၤကညီလၢအတူၢ်လိာ်ဟံးဝဲဒၣ်ပှၤမၤလွံၢ်ဂၤယဲၢ်ဂၤနာ်က့ အ့စ့လီၤခီဒ်ဒီး ယဆၢမုၢ်လၢ်လၢကလဲၤဘၣ်ထီၣ်ဝဲလၢအကစၢ်ဆွေကစၢ်မျိုးဒီး အကတူၢ်ဘၣ်က့ၤဝဲဒၣ်, အီ တၢ်အံၤ is pain တၢ်အံၤအဝဲဆါယမုၢ်ဒီး ကဒိသူၣ်ဒိသးက့ၤဝဲဒၣ်မ့ၢ်နီၤ. အဃိန့ၣ် စကဲမူတဲသုန့ၣ် သုဟဲကနၣ်ယတၢ်ကစီၣ်ယသးခုဒိၣ်မး, ဒီးလၢယစ့ပၠးဘၣ်နသု အံၤနာ်က့ယသးခုဒိၣ်မး ဘၣ်မနုၤအဃိသးလဲၣ်န့ၣ် ယအဲၣ်ဒိးတဲန့ၣ် ဝဲ Facebook ဝဲကဲထီၣ်တၢ်ဒိတၢ်တဲာ်တခါလၢ ခါဆူညါဖိဒံဖိသၣ်သ့ၣ်တဖၣ်မ့ၢ်က့ၤလီၤမၤဘၣ်ဖုးတၢ်ပၢၢ်ဆၢမ့ၢ်ဂ့ၤ, မ့ၢ်က့ၤသူပှၤကညီအမံၤမ့ၢ်ဂ့ၤ, ဒီးက့ၤမၤလီၤစၢၤတၢ်လၢထံလီၢ်ကီၢ်ပူၤမ့ၢ်ဂ့ၤန့ၣ် ဒ်သိးဒီးကကဲထီၣ်ဒၣ်တၢ်မၤလိတခါလၢ ခိၣ်နၢ်တဂၤ အဝဲဒၣ် leader တဂၤ ဘၣ်အိၣ်မူ အ position အကစၢ် style အကစၢ် standard ကဘၣ်မၤဝဲဒၣ်ဒ်လဲၣ် ကဘၣ်ထံၣ်သ့ဝဲဒ်လဲၣ်န့ၣ် အဝဲကဲဒၣ်တၢ်လၢအလီၤကွၢ်လိတခါဒီးကဲထီၣ်တၢ်မၤလိတခါမ့ၢ်နီၤ. အတမ့ၢ်လၢ အမၤတၢ်တသ့နီတမံၤဘၣ် တမ့ၢ်ဘၣ်. မၤတၢ်သ့ တၢ်ပာ်ဒိၣ်ပာ်ထီသးအိၣ် တၢ်ပာ်သူၣ်ပာ်သးတဂ့ၤဘၣ်. ဒီးလၢတၢ်ပာ်သူၣ်ပာ်သးတဂ့ၤဘၣ်အဖီခိၣ်နာ်က့ အမ့ၢ်ဘှီဝဲဒၣ်န့ၣ်လီၤ အဆံးမယွ့ အကဲပှၤသးစၢ်လီၤ အတၢ်ကမၣ်အိၣ်လီၤ အမၤဝဲဒၣ်သ့လီၤ. ဒီးတဘၣ်မ့ၢ်လၢမၤဘၣ်ဒိဘၣ်ထံးတၢ်ကရၢကရိရံၣ် ခဲခဲအံၤန့ၣ် အတၢ်ကရၢကရိန့ၣ်ဟးဂီၤလံ. ဘၣ်ဆၣ်သနာ်က့ အတၢ်ကရၢကရိခိၣ်နၢ်န့ၣ် တဘၣ်သးတဲတၢ်နီတမံၤဘၣ်. တတဲဘၣ်ဆိ တမ့ၢ်ပ business ဘၣ်. ဘၣ်ဆၣ်သနာ်က့န့ၣ် သုကဘၣ်သ့ၣ်ညါတခါလၢ ပှၤကညီလၢမၤဘံၣ်မၤဘၢ အ character ပှၤကညီလၢအ character န့ၣ် show off ဝဲတဘူၣ်ဘၣ်န့ၣ် ပှၤကညီဒ်န့ၣ်န့ၣ် ကြၢးသု choose လၢ leader ဧါ, ဒီးသုတကြၢး choose လၢ leader ဘၣ်န့ၣ် သုတကြၢး choose လၢ leader ဘၣ်န့ၣ် ဝဲန့ၣ်သုကစၢ်တၢ်ဆိကမိၣ် သုကစၢ် brain သုကစၢ်တၢ်ပဲာ်ထံနီၤဖးလီၤနီၤ. အဃိန့ၣ်ဒီး အဝဲဒၣ် စကဲမူအဲၣ်ဒိးတဲလၢဘၣ်ဃးဒီး leadership skills လၢတနံၤညါအံၤ လၢဖိဒံဖိသၣ်အဂီၢ်မ့ၢ်ဂ့ၤနီၤ, အဝဲဒၣ်တမံၤဂ့ၤတမံၤဂ့ၤဒီး စကဲမူစံးဘျုးဘၣ်သုကိးဂၤဒဲးလီၤ. ဒီးစကဲမူကတဲတၢ်ကစီၣ်လၢအလီၤဆီန့ၣ် အိၣ်စ့ၢ်ကီးလီၤ. ယတအဲၣ်ဒိးတဲဝဲဒၣ်လၢဘၣ်ဃးဒီး ယတအဲၣ်ဒိးမၤပာ်သဲးသးဘၣ်မ့ၢ်နီၤ. အဝဲဒၣ် ယမ့ၢ်ဘၣ်တဲန့ၣ် ဘၣ်ဃးဒီး Facebook အတၢ်ဂ့ၢ်အံၤန့ၣ် အတကဲတၢ်လီၤမဲာ်ဆှးဘၣ်. အကဲတၢ်မၤလိတခါဖးအါညါ လၢပထံလီၢ်ကီၢ်ပူၤဒီး ဖိဒံဖိသၣ်လၢကက့ၤလီၤမၤတၢ်သ့ၣ်တဖၣ်ဒီး ခိၣ်နၢ်လၢခါဆူညါ ဒီးခိၣ်နၢ်လၢခဲခဲအံၤ ဖိဒံဖိသၣ်အိၣ်လၢလံာ်စီဆှံကၠိသ့ၣ်တဖၣ် ဖိဒံဖိသၣ်လၢအိၣ်ဒံးဝဲဒၣ်လၢ leadership school သ့ၣ်တဖၣ် management school သ့ၣ်တဖၣ် က learn ကဝဲ ကမၤလိန့ၢ်က့ၤဝဲဒၣ်မ့ၢ်နီၤ. အဃိသတးန့ၣ် ကမၤလိန့ၢ်က့ၤဝဲဒၣ်လၢတၢ်ဂ့ၢ်တခါအံၤန့ၣ် တၢ်သးအဂ့ၤလီၤ. အတအၢဘၣ်. You need to own your own mistake and you need to speak up about the truth. You want to prove me wrong, just talk. Okay? Thank you, everybody. စကဲမူအဲၣ်ဘၣ်သုကိးဂၤဒဲး, ကွၢ်စကဲမူတမုာ်နာ်က့မၤတဘၣ်ဘၣ်နီၤ.